ကဲ, ဟါလၢအဂ့ၤ ဒီပုၢ်ဝဲၢ်မိၢ်ပၢ်သရၣ်သမါ ပှၤဒိကနၣ်တၢ်ဖိကိးဂၤဒဲးနီၤ, တၢ်တဟါညါအံၤ ယဟဲက့ၤတိလိာ်သးဒီးယၤ ကၠီလိာ်သးဟ့ဒီးလံ, ဒီးတဟါညါအံၤ ကၠီလိာ်သးကဲတဲကဒီးဝဲတၢ်တဲဖိတယုၢ်နီၤ, ဒီးတၢ်တဲဖိတယုၢ်န့ၣ် ကဲဝဲဒၣ်ကူာ်ခံဒီးခိၣ်တီန့ၣ်တဲဝဲဒၣ် နီၢ်တကီဝၢ်ဒီးဖိၣ်ဃဲနီၤ, နီၢ်တကီဝၢ်ဒီးဖိၣ်ဃဲ တၢ်တကူာ်န့ၣ် အကဲဝဲဒၣ်ကစီၤပၤဖိမုၣ်တဂၤ အထံဖှံၣ်ထူန့ၣ်လီၤတဲာ်လၢပီၣ်လဲၣ်ခံဒးပူၤန့ၣ်, ဒီးအပၢ်န့ၣ်မၢပှၤလဲၤယူၤက့ၤန့ၢ်အီၤ, လၢခံန့ၣ် ဖိၣ်ဃဲလဲၤယူၤက့ၤန့ၢ်အီၤ, ဒီးတုၤမ့ၢ်ကစီၤပၤဖိမုၣ်တဂၤန့ၢ်ဘၣ်ထံၣ်ဘၣ်ဒီးဖိၣ်ဃဲမဲာ်သၣ်ဘျီန့ၣ် အဝဲမံတန့ၢ်ဂဲၤတန့ၢ်အီတနုာ်အီတနုာ်လၢၤဘၣ်, ဒီးတဲဝဲဒၣ်ပၢ်ကးန့ၢ်လၢဖိၣ်ဃဲ အဃိသတးဒီးတၢ်တကူာ်န့ၣ်ကမၤသးဒ်လဲၣ်န့ၣ် တဟါညါအံၤ ကၠီလိာ်သးဟ့ကတဲပၠးသုလီၤ. ဒီးတချုးလၢကၠီလိာ်သးဟ့လၢတၢ်တဲပူဒံးဘၣ်ခါန့ၣ် အဲၣ်ဒိးကတိၤစံးဘျုးစံးဖှိၣ်ဒီးဆၢဂ့ၤဆၢဝါဘၣ်က့ၤဒီပုၢ်ဒီဝဲၢ် ပှၤလၢအဒိကနၣ်ကၠီလိာ်သးဟ့ပူဒီးဟ့ၣ်ဂံၢ်ဘါကၠီလိာ်သးဟ့ကိးဂၤဒဲးလီၤ. မ်ဒီးသုကမၤန့ၢ်အီၤကဲ ပူၤဒုၣ်ပူၤဒါအိၣ်ဆူၣ်အိၣ်ချ့ဘၣ်လၤကိးဂၤဒဲးတက့ၢ်. မ့ၢ်ကၠီလိာ်သးဟ့အတၢ်ဆၢဂ့ၤဆၢဝါသုလၢမုၢ်တဟါန့ၣ်လီၤ. ဒီးပှၤလၢအကဲပှၤသီလၢတ subscribe ဒံးဘၣ်ကၠီလိာ်သးဟ့ YouTube channel သ့ၣ်တဖၣ်န့ၣ် မ့ၢ်သ့န့ၣ် ဟ့ၣ်ဂံၢ်ဘါကၠီလိာ်သးဟ့လၢ subscribe ဂီၤဆၢဂီၤဆၢ, တမံၤဂ့ၤတမံၤဂ့ၤတဟါညါအံၤ ပကလဲၤဒီးလၢပတၢ်တဲပူန့ၣ်လီၤ. ပှၤကစီၤပၤအဖိမုၣ်န့ၣ် တုၤမ့ၢ်အဝဲအိၣ်ဖျဲၣ်ဆၢက့ၤအမုၢ်နံၤတံၤဘျီန့ၣ် အပၢ်စံးအဖိမုၣ်, နဘၣ်သးလဲၤတၢ်လီၢ်ဖဲလဲၣ်, နဘၣ်သးမၤမနုၤလဲၣ်. တၢ်လၢနစုနၢယိာ်ဃီန့ၣ် ပၢ်ကမၤလၢအလၢပှဲၤလၢကိးထံၣ်ဒဲးလီၤ. ဒီးတၢ်ကတိၤလၢဟးထီၣ်နတၢ်ခိၣ်န့ၣ် ပၢ်ကမၤလၢပှဲၤနၤကိးထံၣ်ဒဲးလီၤ. အဃိသတးဒီးတဲဝဲဒၣ်ပၢ် မ့ၢ်တုၤဂီၤလၢကအိၣ်ဖျဲၣ်ဆၢက့ၤမုၢ်နံၤန့ၣ် ကလီၢ်ကဝီၤတၢ်ဟ့ၣ်တမံၤလီၤ. တၢ်ဟ့ၣ်တမံၤန့ၣ် ကဲဝဲဒၣ် ထံဖှံၣ်ထူသကျိၤ, ဒီးတုၤမ့ၢ်ကန့ၢ်ဘၣ်ထံဖှံၣ်ထူဘျီန့ၣ် နကဘၣ်ဟးယဂၤလၢပီၣ်လဲၣ်ထံဖံးခိၣ် နကဘၣ်ဟးဒုးယၤချံကဘီလီၤ. အပၢ်တဲအီၤတလီၢ်ကဝီၤဖိမုၣ် နဘၣ်သးလဲၤလၢမုၢ်ဃါကီၢ်လဲၤန့ၣ် နဘၣ်သးလဲၤလၢမူခိၣ်လဲၤန့ၣ် နဘၣ်သးလဲၤကလံၤကျါလဲၤန့ၣ် နဘၣ်သးလဲၤလၢခိၣ်လဲၤန့ၣ် ပၢ်ကလဲၤဆှၢနၤတုၤလၢအတုၤခဲလၢာ်ခဲဆ့လီၤ. ပှၤအပၢ်နာ်က့ၤအဲၣ်အဖိမုၣ်ဒိၣ်မးနၤ, တၢ်လၢအဖိမုၣ်လီၢ်ကီဒီးတၢ်လၢအဖိမုၣ်ဘၣ်သးဝဲန့ၣ် ဘၣ်သးမၤလၢပှဲၤန့ၢ်ဝဲကိးထံၣ်ဒဲးလီၤ. ဒီးအဖိမုၣ်တဂၤန့ၣ် တဲဝဲဒၣ် မံၤလၢနီၢ်တကီဝါနီၤ, ပှၤနီၢ်တကီဝါန့ၣ် ကဲပှၤပိာ်မုၣ်တဂၤလၢဒိၣ်တၢ်ဂ့ၤဒိၣ်တၢ်ဝါလီၤအဲၣ်လီၤကွံလီၤကၠိပံၤနီၤ, ဒီးအတၢ်ဃံတၢ်လၤတၢ်ဂ့ၤတၢ်ဝါသ့ၣ်တဖၣ်အံၤ တဲဝဲအကစီၣ်န့ၣ် ဟူထီၣ်သါလီၤသကုၤထံသကုၤကီၢ် ဟူတုၤလၢထံဂၤကီၢ်ဂၤန့ၣ်လီၤ. ပှၤလၢခံပှၤတဲကစီၤပၤဖိမုၣ်နီၢ်တကီဝါတဂၤဒီး အပၢ်ယဲ ဒိၣ်ပိာ်မုၣ်ဂ့ၤတၢ်ဒုးဒီး မ့ၢ်သ့မ့ၢ်ဘၣ်န့ၣ် ဘၣ်သးဒွံးဘၣ်သးဖီၣ်လီၤ. နီၢ်ဒၣ်တဲဝဲဒိၣ်ပိာ်မုၣ်ဂ့ၤဘျီလီၤဂ့ၤဒီးလၢဖီတဂၤဆှုၣ်လၢလီၤအဲၣ်လီၤကွံမ့ၢ်လၢပှၢ်ကျါလီၤ. ကစီၤပ့ၤထံၣ်ကစီၤပ့ၤဘၣ်သးကၠီၣ်လီၤက့ၤ, ကွဲထံၣ်ဒီးကွဲဘၣ်သးကၠီၣ်လီၤက့ၤ, ထိၣ်ထံၣ်ဒီးထိၣ်ဖိဘၣ်သးကၠီၣ်လီၤက့ၤ. အဃိသတးဒီးပှၤအါဂၤန့ၣ် လီၢ်ကီကစီၤပၤဖိမုၣ်နီၢ်တကီဝါလီၤ. ပှၤနီၢ်တကီဝါန့ၣ် ဒီးတုၤမ့ၢ်အအိၣ်ဖျဲၣ်ဆၢက့ၤမုၢ်နံၤတံၤဘျီန့ၣ် ဒ်သိးဒီးအဝဲလီၢ်ကီဝဲဒၣ်အသိးန့ၣ် အပၢ်တဂၤန့ၣ် ကိးထီၣ်န့ၢ်ဝဲဒၣ် ပှၤလၢပိာ်ဃဲၤသ့ အပၢ်ပျဲၢ်ခိၣ်ဆၢၣ်လီၢ်လံၤ ပှၤပိာ်တၢ်ဖိလီၢ်လံၤ ပှၤလၢပိာ်တၢ်ဖံးအကတၢၢ်သ့ကတၢၢ်တဂၤ, ဒီးတဲဝဲဖုဧၢ, အခဲအံၤဒုး တုၤဂီၤလၢယဖိမုၣ်အိၣ်ဖျဲၣ်ဆၢက့ၤမုၢ်နံၤလံ, နကဘၣ်ပိာ်န့ၢ်ပသံး ထံဖှံၣ်တကျီၤ, ယကမၢတပိာ်န့ၢ်ယဖိမုၣ်နီၤ. ဒီးတဲဝဲဆၣ်စီၤပၤနီၤလီၢ်ကီ နထံဖှံၣ်ဝဲတကျီၤန့ၣ် အက့ၢ်အဂီၤကလဲၤတဲပၠးဒ်ယကပိာ်နၤဒ် ဒီးကစီၤပၤတဲအီၤ နကဘၣ်ပိာ်န့ၢ်ထံဖှံၣ်တကျီၤန့ၣ် အကဲထံဖှံၣ်တကျီၤလၢယဖိမုၣ်လီၢ်ကီဝဲဒၣ်, ဒီးထံဖှံၣ်တကျီၤအံၤ ကဘၣ်မ့ၢ်ထံဖှံၣ်လၢလီၤဆီ ဟီၣ်ခိၣ်ချၢန့ၣ် ကဘၣ်ဝဲဒၣ်တကျီၤလီၤ ခံကျီၤတအိၣ်ဘၣ်. တဲဝဲတလိၣ်ဘၣ်ကစၢ်စီၤပၤ, ဒ်သိးဒီးလီၢ်ကီသိးန့ၣ် ယကမၤန့ၢ်နၤဒ်ဧါ. ပှၢ်ဖုသးပှၢ်ပှၤပိာ်တၢ်ဖိလီၢ်လံၤဂၤဒီး တၢ်တဲဝဲကစၢ်သးပှၢ်လံထံၣ်တၢ်ကဲကဲထံၣ်တၢ်ဝဲကဲကဲ, လၢခံန့ၣ်ကစၢ်မၤဝဲကယီ ကယီကယီပိာ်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 , ဒီးတၢ်န့ၣ်ပိာ်ဝဲဒၣ်တ့တၢ်လၢအလါညီက့နၤ ထံဖှံၣ်ဝဲတကျီၤန့ၣ် ပိာ်ဝဲဒၣ်ညါန့ၣ် ဘၢဝဲပိာ်ဝဲဘၢဝဲဃိဝဲမိၢ်မိၢ်နီၢ် ဒ်သိးဒီးထူဃံၣ်န့ၣ်ကကၠီက့ၤ ဒ်သိးဟီၣ်ခိၣ်ကပ့ၤန့ၣ်ကကၠီက့ၤလီၤ. ပိာ်ဝဲဘိဝဲပိာ်ဝဲ ဃိဝဲပိာ်ဝဲတကျီၤဝဲ လၢခံကယီကယီန့ၣ် အတၢ်ပှဲၤထီၣ်ဝဲတလါနၤ, တုၤမ့ၢ်ပှဲၤထီၣ်တလါဘျီန့ၣ် ထံဖှံၣ်ဝဲတကျီၤန့ၣ်ကဲထီၣ်နၤ ထံဖှံၣ်တကျီၤအံၤ တုၤမ့ၢ်အကဲထီၣ်ဘျီန့ၣ် ပှၢ်ကစီၤပၤကွၢ်ဘျီန့ၣ် ထံဖှံၣ်တကျီၤအံၤတဲဝဲဖျါဂ့ၤဖျါဝါလီၤအဲၣ်လီၤကွံနီၤ, ထံဖှံၣ်ဖိလၢလီၤအဲၣ်ဒ်သိးတၢ်အိၣ်တကျီၤအံၤ တထံၣ်ဘၣ်ဝဲနီတဘျီဘၣ်နၤ. ဒီးပျဲၢ်ခိၣ်ဆၢၣ်တဲအီၤတၢ်အံၤ ကစၢ်စီၤပၤဧၢ, အကဲဝဲဒၣ်လီၢ်ခံကတၢၢ်တကျီၤဖိလၢယပိာ်န့ၢ်နၤလီၤ. ဟီၣ်ခိၣ်ချၢန့ၣ် ထံဖှံၣ်လၢပှၤပိာ်ဝဲကဲဒိၣ်နီတကျီၤဒံးဘၣ်. ဒီးယၤနာ်က့ၤဒ်တမ့ၢ်လၢယပိာ်တၢ်ကဲလၢယဲဘၣ်, အကဲယပိာ်န့ၢ်နၤတၢ်လၢလီၢ်ခံကတၢၢ်တဘျီ, ဒီးယမၤလၢပှဲၤန့ၢ်တၢ်လိၣ်ဘၣ်ဒီးတၢ်ဘၣ်သးတဘျီညါလီၤ. ဘၣ်သ့ၣ်ဒ်ယၤဒ်တဲဝဲဒၣ်ယကၢၢ်တယံာ်လၢၤဘၣ်, ယတၢ်အိၣ်ဆူၣ်အိၣ်ချ့တဂ့ၤလၢၤဘၣ်. ဒီးတဲဝဲဒၣ်ယကအိၣ်ဘှံးဂ့ၤလီၤ. ဒီးကစီၤပၤတဲအီၤ နသူၣ်က့သးပှၢ်လၢနမ့ၢ်အိၣ်ဘှံးဒီးအိၣ်ဘှံးဂ့ၤနီၤ, တၢ်မ့ၢ်ဂီၤတဲဝဲ ဂ့ၤလၢယနူၢ်ပူၤကၠီပူၤအံၤနီၤ, အီၣ်ဂ့ၤမ့ၤအီၣ်ဂ့ၤထံ ဒီးယပျဲၢ်တဘီယက့ပှၤ ကစီၤပၤန့ၣ်ကၠီထံဖုတကျိၤန့ၣ်နီၤ, ပာ်လီၤဝဲဘျီန့ၣ် ပှၤတုၤမ့ၢ်အဖိမုၣ်ဒီးအိၣ်ဖျဲၣ်ဆၢက့ၤမုၢ်နံၤတုၤဘျီန့ၣ် ပှၤတဲဝဲအဖိမုၣ်တ့ၢ်ဃံတ့ၢ်လၤဒီးသးကူဒီးကးဒီးတၢ်ကူတၢ်ကး ဖျါဃံဖျါလၤ လီၤအဲၣ်လီၤကွံကပြုၢ်ကပြီၤ ဒီးအပၢ်န့ၣ်ကွဲမုာ်ဝဲဒၣ်ပှၤကညီလၢထံပူၤလီၢ်ကီၢ်ပူၤ ဒီးထံဂၤကီၢ်ဂၤဒီးဟဲက့ၤ ဟဲမၤလၤကပီၤဒၣ်အဖိမုၣ်အိၣ်ဖျဲၣ်ဆၢက့ၤမုၢ်နံၤနၤ, ဒီးတဲဝဲဒၣ်တၢ်အီၣ်တၢ်အီဒုးလီၤဘီလီၤမုၢ်နီၤ, ပှၤဟဲဒီဒူၣ်ဒီထၢ အနံၣ်တဘျီန့ၣ် ကစီၤပၤဖိမုၣ်န့ၣ် အပၢ်တဲအီၤ ဖိမုၣ်, အံၤဒုးနကးဘၢနမဲာ်တစဲးဖိ ဒီးတၢ်ကံးညာ်န့ၣ် ပၢ်ကစၢၢ်ဂၤတစဲးဖိနီၤ, ပၢ်လဲၤကလဲၤမူနၤလၢ ထံအလီၢ် မ့ၢ်တုၤမးပၢ်မ့ၢ်တန့ၢ်အီၣ်ဒီးအီၣ်ဒီး ပှၤလၢခံန့ၣ် တၢ်ဘိၣ်ဘၢကစီၤပၤဖိမုၣ်မဲာ်ဒီးတၢ်ကံးညာ်တစဲးဖိနီၤ, ပှၤလၢခံန့ၣ် ပှၤပျံၤသးဖိသ့ၣ်တဖၣ်န့ၣ် ဆ့ၣ်နီၤကိးကွၢ်ညါကိာ်ပူၤအီၣ်နီၤ, ကစီၤပၤဖိမုၣ်တဂၤတဲဝဲဒိၣ်ပိာ်မုၣ်ဂ့ၤတၢ်ဒုးနီၤ, အဒုၣ်ဒ်အီၤဒီးဂ့ၤ, ညၣ်အီၤဒီးဝါ ဒိၣ်တၢ်ဒီးလီၤအဲၣ် အါပှၤက့ၤနီၤ, ပှၤထံၣ်တဂၤပှၤဘၣ်သးကၠိပံ ပှၤထံၣ်က့ၤပှၤဘၣ်သးကၠိပံလီၤ. ပှၤကစီၤပၤဖိမုၣ်န့ၣ် တုၤမ့ၢ်အပၢ်လဲၤမူအီၤတုၤလၢတၢ်ဟ့ၣ်အလီၢ်ဘျီန့ၣ် ပှၤအပၢ်တဲဖိမုၣ်အိးထီၣ်က့ၤနမဲာ်ဒံးနီၤ, ပှၤအဖိမုၣ်အိးထီၣ်မဲာ်လီၤန့ၣ် အပၢ်ဟ့ၣ်လီၤလၢတၢ်အိၣ်တဘိအအံၤ ဖိမုၣ် တဲဝဲဒၣ် တၢ်ဟ့ၣ်ဝဲလၢနဂီၢ်လၢနလီၢ်ကီၢ်လီၤ. အဝဲအိးထီၣ်ကွၢ်လီၤခီန့ၣ် အဖိမုၣ်န့ၣ် သူၣ်ခုသးခု တဲက့ၤတသ့တဲက့ၤတဘၣ်လၢၤဘၣ်. ထံၣ်လီၤမၤပသ့ဒံးဝဲဖဲထူဖိ ထံၣ်လီၤမၤသ့ဒံးဝဲထံဖိတကျိၤလၢလီၤတိၢ်လီၤဆီလၢတထံၣ်ဘၣ်ဝဲနီတဘျီဘၣ် တကွၢ်လီၤဝဲတဘျီဃီန့ၣ် လီၢ်ကီၢ်ဝဲတဘျီဃီလီၤ. လီၤအဲၣ်လီၤကွံတၢ်မးန့ၣ် ပှၤထံဖိကီၢ်ဖိတဖၣ်န့ၣ် သူၣ်ခုသးခုယီၤကစီၤပၤဖိမုၣ်ယ့ၤ အန့ၣ်တဘျီဃီန့ၣ် အပၢ်တဲအီၤ ဖိမုၣ် အအံၤဒုးမၤန့ၢ်တၢ်အိၣ်ဖျဲၣ်ဆၢက့ၤမုၢ်နံၤဒုးဝံၤလံ ဒီးနဘၣ်သးလဲၤဖဲလဲၣ်တဲပၠးပၢ်ဒံး ပၢ်ကလဲၤယီၤနၤဒံး. ပှၤတဲဝဲဒၣ်ပၢ်ဧၢ, စးထီၣ်လၢယဒိၣ်ထီၣ်အံၤန့ၣ် ယတဒၢးဘၣ်ချံနီတဘျီ ယတဒၢးဘၣ်ကဘီနီတဘျီဘၣ်, လဲၤဒၢးလၢချံကဘီဒံး. အပၢ်တဲတလိၣ်ဘၣ်ဖိမုၣ်, နမ့ၢ်ဘၣ်သးလဲၤဒၢးချံကဘီတၢ်ကီတၢ်ခဲဒိၣ်ဘၣ်, လဲၤပိာ်ပၢ်ခံပၢ်ကလဲၤယီၤနၤ. ကစီၤပၤန့ၣ်ကိးဒိၣ်ဒၣ်အပျဲၢ်ပှၤနီၣ်ချံကဘီဖိသ့ၣ်တဖၣ်န့ၣ် ဒီးပျဲၢ်ဖိသ့ၣ် လဲၤပိာ်ယခံဒံး. ပှၤကစီၤပၤဖိမုၣ်န့ၣ်ဒၢးထီၣ်ချံကဘီတဘ့ၣ် လၢကစီၤပၤချံကဘီန့ၣ် အန့ၣ်တဘျီန့ၣ် ကစီၤပၤချံကဘီအပျဲၢ်ချံကဘီန့ၣ် ပိာ်ထီၣ်ကစီၤပၤခံန့ၣ်နွံဘ့ၣ် ပှၤကညီဒိဒူၣ်နီၤ. ပှၤကစီၤပၤဖိမုၣ်န့ၣ် ဒီးအတၢ်လဲၤဒွးဝဲကလံၤလၢထံကျါန့ၣ်လၢ ပီၣ်လဲၣ်အခၢၣ်သးန့ၣ် ပှၤဒၢးထီၣ်ချံဒီးလဲၤ လဲၤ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  ပှၤကစၢ်တဂၤသူၣ်ဖှံသးဖှံယံာ်ထီၣ်စုလၢ ကလံၤကျါန့ၣ် ပှၤ အပၢ်ကိးဝဲအဖိမုၣ်တဂၤဒုးပှဲၤမးဒီးတၢ်သူၣ်ခုသးခုလီၤ. အဖိမုၣ်တဲဝဲတၢ်ပှဲၤထီၣ် 18 နံၣ် ဘၣ်လၢလိၣ်ဘီဘိဒီးဒိၣ်တၢ်ဂ့ၤထီၣ်ပိာ်နီၤ. ဒီးကစီၤပၤန့ၣ်မၢလီၤဝဲအခ့အပှၤတဲဝဲ ကွၢ်ထွဲန့ၢ်ယချံကဘီခံမ့ၢ်ဂ့ၤနီၤ တဲဝဲဒၣ် ယဖိမုၣ်ကလီၤတဲာ်ဒီး ပှၤတဲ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 အဖိမုၣ်န့ၣ် တဲဒၣ်ကွၢ်လီၤပီၣ်လဲၣ်ထံန့ၣ် ဘၣ်သးဖီၣ်ဝဲ ဒီးတဲဝဲဒၣ်ပၢ် ယကဒွးဝဲညါသးဒီးထံန့ၣ်ယၤ ဖဲချံကဘီလဲၤခါန့ၣ် အပၢ်တဲအီၤ ဖိမုၣ်ကွၢ်ဖဲနဘၣ်သးမၤန့ၢ်မၤကတ့ၢ်အီၤ တနံၤညါန့ၣ် ကဲနအိၣ်ဖျဲၣ်ဆၢက့ၤမုၢ်နံၤ တၢ်လၢနဘၣ်သးမၤန့ၢ်မၤ တဲဒၣ်မၤလၢသူၣ်တုၤလီၤသးတုၤလီၤ ပၢ်ဟ့ၣ်နၤအခွဲး free လီၤ. အဖိမုၣ်န့ၣ် တဲဒၣ်ဒါလီၤဝဲညါသးန့ၣ်လၢထံဘ့ခိၣ်န့ၣ် ချံကဘီလဲၤလီၤန့ၣ် အဝဲဒွးဝဲလီၤန့ၣ် ပှၤတဲဝဲဒၣ် အကံညါသးဖိဒီး ပီၣ်လဲၣ်ထံဘ့ခိၣ်န့ၣ် ဒွးတရိသးလဲၤရဲၣ် ရဲၣ်ရဲၣ် ပှၤကစီၤပၤဖိမုၣ်ကွၢ်လီၤန့ၣ် ဘၣ်သူၣ်ဘၣ်သးဘၣ်သူၣ်သးမုာ်ဒိၣ်မးလီၤ. ပှၤလဲၤလဲၤလဲၤ ဒီး အပၢ်တဲအီၤ ဖိမုၣ် နထံဖှံကလီၤတဲာ်နီၤ, ပၢ်လီၤတဲာ်တန့ၢ်ဘၣ် တဲဝဲ ယဖျီၣ်ဝဲဒၣ်ဖးကံညါက့နီၤ. ပှၤလၢခံန့ၣ်ဝဲဒွး ဒွးဒွးတလၢ်ဒီးကံညါသးန့ၣ်နီၤ ဒွး ဒွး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  တပျၢ်ဖိ တပျၢ်ဖိလီၤန့ၣ် တတူၢ်ကလာ်န့ၣ် ကစီၤပၤဖိမုၣ်အထံဖှံထူလီၤလီၤတဲာ်ပျိ လီၤတဲာ်လၢပီၣ်လဲၣ်အခၢၣ်သးန့ၣ် လီၤတဲာ်လၢပီၣ်လဲၣ်အခၢၣ်သးဘျီန့ၣ် တဲဒၣ် အဝဲထုးထီၣ်ဂဲၤစုတဲဝဲ ပၢ်ပၢ်ဧၢ, ယထံဖှံထူလီၤမၢ်လံ, ယထံဖှံထူလီၤမၢ်လံ ပၢ်ဧၢ မၤစၢၤယ့ မၤစၢၤယ့. အပၢ်တဲအီၤ တၢ်ယတဲနၤလံဖိမုၣ် နတၢ်ကလီၤတဲာ် နတဲလီၤတဲာ်တန့ၢ်ဘၣ်. ဒီးတဲဝဲလီၤတဲာ်ဖဲလီၤ လီၤတဲာ်ဖဲလီၤ မၤစၢၤယ့ မၤစၢၤယ့နီၤ. ပှၢ်ဆ့ၣ်နီၤဟီၣ် တလံၣ်သရၣ်န့ၣ်နီၤ အပၢ်တဲအီၤ ဖိမုၣ်ဟီၣ်တဂ့ၤနီၤ ပှၢ်နီၤဟီၣ်ပၢ်ကွၢ်တဂ့ၤဘၣ် ပၢ်သးတမုာ်ဘၣ်, ပၢ်ကမၢပှၤလဲၤယဝံၤန့ၣ်နၤ. အန့ၣ်တဘျီန့ၣ် ကစီၤပၤန့ၣ်ကိးန့ၢ်ဝဲပျဲၢ်ကိးန့ၢ်ဝဲဘီန့ၣ် တဲဝဲပျဲၢ်ဖိသ့ၣ် တၢ်တဘျီညါဒီး သုတၢ်ဖံးတၢ်မၤအါအီၤလံ, သုယူၤန့ၢ်အထံဖှံထူတကျိာ်မ့ၢ်ဘၣ်န့ၣ် ယကဟ့ၣ်သုတၢ်ထူးတၢ်တီၤ, ပှၤလၢယူၤမ့ၢ်န့ၢ်ဂၤန့ၣ် ယကဟ့ၣ်အီၤ. ပှၤလၢခံန့ၣ် အပျဲၢ်န့ၣ်ဖူလီၤတူၢ်ဖျိတဂၤ, ဖျိတဂၤ, ဖူလီၤတဂၤဝံၤတဂၤ, ဖူလီၤတူၢ်ဝဲက့ၤပၢၢ်တဂၤ, ဖူလီၤတူၢ်ဝဲက့ၤပၢၢ်တဂၤ. ဒီးကစီၤပၤတဲအီၤ ယဲလီၤ သုက့ၤပၢၢ်အီၤလီၤလံ ထံဖှံထူတပၣ်. ပှၤတဲဝဲကစၢ်စီၤပၤဧၢ, နတၢ်အံၤဒုး တဲဝဲတလီၤဆီနကူၣ်သံဘၣ်ဒီး, နမ့ၢ်မၢပယူၤလၢထံကျိပူၤဒီး ကကိညါဒံး, နမၢပယူၤလၢပီၣ်လဲၣ်အပူၤလီၤ မၤတၢ်ယူၤကတုၤလံ, ထံဖုထူတလီၤတဲာ်လၢပီၣ်လဲၣ်ခံဒၣ်လဲာ်သု. တုၤမ့ၢ်အဖိမုၣ်ဒီးနၢ်ဟူဘျီန့ၣ်, ပၢ်ပၢ်ဧၢ, မၤဂ့ၤန့ၢ်ထံဖုထူနီၤ, ယလီၢ်ကီထံဖုထူတကျိၤန့ၣ်လီၤ, အသီယတလီၢ်ကီလၢၤဘၣ်, ဒီးနမ့ၢ်ပှ့ၤန့ၢ်လၢအဂၤန့ၣ် ယတလီၢ်ကီလၢၤဘၣ်, ယလီၢ်ကီဝဲတၢ်တကျိၤလီၤ. ပၢ်တဲအီၤမၤက့န့ၣ်သ့ ဖိမုၣ် ပၢ်ကမၢပှၤပိာ်နၢ်တၢ်တကျိၤနီၤ. တဲပၢ် ယတလီၢ်ကီလၢၤဘၣ်, ယလီၢ်ကီဝဲဒၣ်တၢ်တကျိၤလီၤ. အပၢ်တဂၤဒ်မၤဝဲတဘၣ်လၢၤဘၣ်နီၤ. ဒီးမၢဝဲဒၣ်ပျဲၢ်န့ၣ်ယူၤလီၤတဂၤဝံၤတဂၤ, တဂၤဝံၤတဂၤ, ပှၢ်ပှၤယူၤလီၤပှၤက့ၤထီၣ်, ပှၤယူၤလီၤပှၤက့ၤထီၣ်. ပၢ်ပၢ်ဧၢ, မၤဂ့ၤန့ၢ်ထံဖုထူကျိၤန့ၣ်နီၤ. ပၢ်တအိၣ်ခိးယသု, ပၢ်တဲပၢ်ကမၤန့ၢ်နၤနီၤ. ဒီးပၢ်တဲမုာ်ယၤဂီၢ်ဒ်တၢ်လၢမ့ၢ်ဟးထီၣ်လၢထးခိၣ်န့ၣ် နကမၤလၢပှဲၤန့ၢ်ယၤနီၤ, ဖဲယစုနီၢ်ယဂီၢ်န့ၣ် နကမၤန့ၢ်တုၤလၢန့ၣ်လီၤ. အခဲအံၤဒ်ယလီၢ်ကီထံဖုထူကျိၤန့ၣ် နမၤန့ၢ်တန့ၢ်ဒီး ပှၢ်အဝဲဟီၣ်မၠါတဂၤန့ၣ်နီၤ, ပၢ်ပၢ်ဧၢ, မၤန့ၢ်ယၤ, ပၢ်ပၢ်ဧၢ, မၤန့ၢ်ယၤ, လဲၤလူၤက့ၤန့ၢ်ယၤနီၤ. အန့ၣ်တဘျီဃီန့ၣ် ကစီၤပၤန့ၣ် အဝဲက့ၤလၢအနိၣ်ပူၤကၠီပူၤန့ၣ် မၢလီၤန့ၢ်ဝဲဒၣ်အခ့အပှၤပျဲၢ်ဘီၣ် ဒီးတဲဒၣ်ပျဲၢ်ဖိသ့ၣ်နီၤ, သုလဲၤဃုန့ၢ်ပှၤလၢယူၤထံသ့, ပှၤလၢယူၤထံပ့ၣ်, ပှၤလၢယူၤထံနၢ်ဖံသ့ၣ်တဖၣ်န့ၣ်နီၤ, မၢတၢ်ဟဲယူၤက့ၤန့ၢ်ယဖိမုၣ်တဂၤအထံဖုထူကျိၤအံၤနီၤ, ပှၤလၢယူၤမ့ၢ်န့ၢ်တဂၤန့ၣ် ကစီၤပၤဒ်ကဟ့ၣ်အီၤတၢ်ထူးတၢ်တီၤဒီးကလီၤလၢဒီးဘီမုၢ်တဝါညါနီၤ. ပှၢ်လၢခံန့ၣ်ယၤ တဲဝဲဒၣ်ပှၤလဲၤဃုပှၤကညီန့ၣ် ပှၤကညီလၢပာ်လီၤသးလၢပှၤယူၤထံသ့ ပှၤယူၤထံနၢ်ဖံသ့ၣ်တဖၣ်န့ၣ်နီၤ, ဟဲညါတဂၤတဂၤတဂၤ, ဒီးယူၤလီၤဝဲတဂၤဝဲက့ၤထီၣ်, ယူၤလီၤဝဲတဂၤဝဲက့ၤထီၣ်, ပှၢ် ကစီၤပၤကယဲလီၤသ့ၣ်တဖၣ်န့ၣ်, ပှၤတဲဝဲဒၣ် ကစီၤပၤဧၢ, နတၢ်အံၤလဲၤလီၤတဲာ်လၢပီၣ်လဲၣ်ခံဒၣ်ဘျီ နယူၤန့ၢ်ဝဲလံ, တၢ်လၢပီၣ်လဲၣ်တၢ်ပှၤတယူၤဝဲနီတဂၤ, နယူၤကပ့ၢ်ဝဲလံ. ပှၢ်ကစီၤပၤဖိမုၣ်န့ၣ် ဆ့ၣ်နီၤဟီၣ်တမံၤန့ၣ် ပၢ်ပၢ်ဧၢ, မၤန့ၢ်ယထံဖုထူ, ပၢ်ပၢ်ဧၢ, မၤက့ၤန့ၢ်ယထံဖုထူနီၤ, ယလီၢ်ကီထံဖုထူကျိၤန့ၣ်လီၤ. မၤဝဲတသ့ မၤဝဲတဘၣ်လၢၤဘၣ်နီၤ, ပှၤယူၤတဂၤဒီးပှၤက့ၤထီၣ်, ပှၤယူၤက့ၤဒီးပှၤက့ၤထီၣ်နီၤ. လၢခံန့ၣ် အပၢ်တဲအီၤဖိမုၣ်နီၤ, ထံဖုထူတကျိၤဒီး ပၢ်မၤနၤတန့ၢ်လၢၤဘၣ်. ဒီးနမ့ၢ်လီၢ်ကီန့ၣ် ပၢ်ကမၤနၤလၢအသီတဘိ, ပၢ်တဲဝဲဒၣ်အသီတဘိ ယတလီၢ်ကီလၢၤဘၣ်နီၤ, ယလီၢ်ကီဝဲတၢ်တဘိအံၤလီၤ. တၢ်တဘိန့ၣ် လၢယဂီၢ်န့ၣ် အလုၢ်ပှ့ၤဒိၣ်ကတၢၢ်လီၤ. ပှၢ်လၢခံန့ၣ် ကစီၤပၤမၤဝဲတဘၣ်လၢၤယဘၣ်, ဒီးပှၤယူၤန့ၢ်အီၤတန့ၢ်နီတဂၤယဘၣ်, ဒီးတဲဝဲပှၤယူၤမုၢ်ဟါ လၢခံန့ၣ် အဝဲက့ၤထီၣ်, ဟဲက့ၤထီၣ်လၢခိပူၤဝဲပူၤန့ၣ် အဖိမုၣ်န့ၣ် သူၣ်တမုာ်သးတမုာ်ဟီၣ်ဝဲဒၣ်တဂၤန့ၣ်လဲၤလိၤလီၤ. ဒီးကစီၤပၤဖိမုၣ်န့ၣ် က့ၤတုၤလၢအပၢ်နိၣ်ဘျီန့ၣ် သူၣ်တမုာ်သးတမုာ်ဟီၣ်ဝဲဒၣ်လဲၤလိၤလီၤ. အပၢ်ဒုးမၤဝဲတဘၣ်ဘၣ်. အန့ၣ်တဘျီန့ၣ် ကစီၤပၤဖိမုၣ်န့ၣ် မုၢ်မ့ၢ်ဝါထီၣ်န့ၣ် အဝဲလဲၤဝဲလၢပီၣ်လဲၣ်တဘ့ၣ်န့ၣ် ကစီၤပၤန့ၣ် ဒီးတဲဝဲလဲၤဆ့ၣ်နီၤဟီၣ်ဖဲန့ၣ် မုၢ်မ့ၢ်ဝါထီၣ်ဒီးလဲၤဖဲန့ၣ် လၢခံန့ၣ်ယၤ တဲဝဲဒၣ် ပှၤတဝီဖိသ့ၣ်တဖၣ်န့ၣ် လဲၤထံၣ်ကစီၤပၤဖိမုၣ်လီၤဒီး တဲဝဲဒၣ် ဖဲလီၤနီၢ်ပၤမုၣ် နတၢ်နဲဆ့ၣ်နီၤဟီၣ်လၢယၤ ဒီးတဲဝဲဒၣ် ယထံဖုထူဝဲတကျိၤန့ၣ် ယလီၢ်ကီကွံာ်, ယမၢပှၤယူၤန့ၢ်ယၤ ပှၤယူၤန့ၢ်ယၤတန့ၢ်နီတဂၤဘၣ်. ပှၤလၢယူၤန့ၢ်ယၤမ့ၢ်န့ၢ်တဂၤဒီး တဲဝဲယပၢ်ကဟ့ၣ်အီၤတၢ်ထူးတၢ်တီၤ, အဃိသတးဒီးတဲဝဲဒၣ် သုယူၤန့ၢ်ဧါ. ပှၤတဝီဖိသ့ၣ်တဖၣ်န့ၣ် တုၤမ့ၢ်နၢ်ဟူလၢကစီၤပၤကဟ့ၣ်တၢ်ထူးတၢ်တီၤလီၤလၢဒီးကစီၤပၤဘီမုၢ်တဝီလီၤန့ၣ်, တဂၤဖူလီၤခံဂၤဖူလီၤ တဂၤဖူလီၤယူၤခံဂၤဖူလီၤယူၤ, နၢ်မ့ၢ်အီၤဒီးတဲဝဲယူၤဝဲတန့ၢ်နီတဂၤဘၣ်. ဒီးတၢ်ဂ့ၢ်တၢ်ကျိၤဝဲန့ၣ် ပှၤတဝီဖိသ့ၣ်တဖၣ်န့ၣ် သ့ၣ်ညါဝဲဒၣ်ပှၤလၢယူၤထံသ့န့ၣ်အိၣ်တဂၤ, လၢကစီၤပၤဝဲနၢ်ပၤထံးန့ၣ် အကဲဝဲဒၣ် ဖိၣ်ဃဲန့ၣ်လီၤ. တၢ်လၢဖိၣ်ဃဲဒီး တဲဝဲကဲပှၤလၢယူၤထံသ့ ပှၤလၢယူၤထံပ့ၣ်, ဒီးတၢ်လၢပှၤလဲၤတဘူၣ်လဲၤဝဲဘူၣ် တၢ်လၢပှၤယူၤတတုၤဝဲန့ၣ် ဝဲယူၤဝဲတုၤ, ပှၤဝဲဒီး မ့ၢ်ဟဲယူၤဝဲဒီး ကန့ၢ်ဝဲတၢ်ထူးတၢ်တီၤအါအါနီၤ. လၢခံန့ၣ် ပှၤတဝီဖိသ့ၣ်တဖၣ်နီၣ်ဝဲဒၣ်ဖိၣ်ဃဲဘျီန့ၣ် ပှၤက့ၤစံၣ်ကိးဖိၣ်ဃဲလီၤ. ပှၤက့ၤစံၣ်ကိးဖိၣ်ဃဲလီၤန့ၣ် ဖိၣ်ဃဲန့ၣ်အီၤဒီး တဲဝဲဒၣ်သုတၢ်န့ၣ် မ့ၢ်ယၤကစီၤပၤကဟ့ၣ်တၢ်ထူးတၢ်တီၤလီၤလၢဒီးဘီမုၢ်တဝီညါ မ့ၢ်ကစီၤပၤကဟ့ၣ်ဝဲ လဲၤယူၤအီၣ်ခွါဖိၣ်ဃဲဧၢ, နလဲၤယူၤမ့ၢ်န့ၢ်ဒီး ကစီၤပၤကဟ့ၣ်နၤတၢ်ထူးတၢ်တီၤလီၤလၢဒီးဘီမုၢ်တဝီဒီး နအီၣ်တလၢာ်အီၣ်တကၠီဘၣ်. ပှၤလၢခံန့ၣ် ဖိၣ်ဃဲန့ၣ် တဲဝဲသုတၢ်န့ၣ်မ့ၢ်ယၤအါ, မ့တမ့ၢ် ဝဲပလဲၤယူၤဝံၤလံ တၢ်မ့ၢ်ကီဒီးပယူၤတန့ၢ်ဘၣ်. ပှၤလၢယူၤထံသ့ဒီးပှၤလၢယူၤထံလၢထံလၢပ့ၣ်န့ၣ် အိၣ်ဒၣ်နၤတဂၤလီၤ. တမ့ၢ်လၢပှၤယူၤပြၢနၤကန့ၢ်နီတဂၤဘၣ်. ဒီးပှၤလၢလဲၤတုၤလၢပီၣ်လဲၣ်ခံဒၣ်ဒီးအိၣ်နၤတဂၤလီၤ. အဖိၣ်ဃဲတီၤမ့ၢ်န့ၣ်တလိၣ်ဘၣ် ယကလဲၤဒံး. ပှၤလၢခံန့ၣ်ဖိၣ်ဃဲလဲၤ, ဖိၣ်ဃဲလဲၤ, လဲၤ, ဒီးကစီၤပၤဖိမုၣ်န့ၣ် တဲဝဲအပျဲၢ်အဘီၣ်ဒုးအိၣ်ခိးဒီဒူၣ်ညါက့ၤ, အတၢ်ဆ့ၣ်နီၤဟိလၢပီၣ်လဲၣ်ကပၤန့ၣ် အပၢ်ဒုးမၤယီၤတဘၣ်လၢၤဘၣ်. ဖိၣ်ဃဲလဲၤတုၤဘျီန့ၣ် ဖိၣ်ဃဲတဲအီၤဒီး ဖဲလီၤဒ့မုၣ် နဆ့ၣ်နီၤဟီၣ်ဘၣ်မနုၤလဲၣ်. ကစီၤပၤဘျဲၣ်ထီၣ်ကလဲၤဖဲလဲၣ်. တၢ်အံၤတမ့ၢ်န့ၣ်ဒ့မုၣ်ဘၣ်နီၤ, တၢ်န့ၣ်ကဲနီၢ်ပၤမုၣ်နီၤ, ကစီၤပၤဖိမုၣ်နီၤ တဘၣ်လိၣ်ကိးလၢဒ့မုၣ်တဂ့ၤ. တဲဝဲဒၣ်တသ့ၣ်ညါနီတစဲးဒီး ပှၤကညီဒီးလိၤလၢဒ့မုၣ်ဒီး ပကိးလၢဒ့မုၣ်ကိးတန့ၢ်လီၤဒီးမၤဘၣ်ဝဲလဲၣ်. ဒီးတၢ် ယဘၣ်တဲအီၤကစီၤပၤဖိမုၣ် အကိးနီၢ်ပၤမုၣ်, ပှၤကိးနီၢ်ပၤမုၣ်ဖိ, နီၢ်ပၤမုၣ်ဖိဒီးနီၢ်ပၤမုၣ်ဖိန့ၣ် ဒီးတဲဝဲဒၣ်အံၤဒ် ယဟဲလၢသုအိၣ်ဒီး ယကဟဲယူၤန့ၢ်သုထံ ထံဖှံၣ်ထူလီၤ. ပှၤကစီၤပၤဖိမုၣ်ဂၤတုၤမ့ၢ်နၢ်ဟူဖိၣ်ဃဲဘျီန့ၣ် ကွၢ်လီၤလီၢ်ခံဒံး ဘၣ်လၢဖိၣ်ဃဲဖးလီၤအဲၣ်တဂၤ ဒီးကၠီဖိၣ်ဃဲဂၤတဲဝဲအတၢ်လီၤအဲၣ်ဒၣ်ဝဲလဲၣ်, ကစီၤပၤဖိမုၣ်ဂီၤန့ၣ် ထံၣ်ဘၣ်ဖိၣ်ဃဲန့ၣ် ပှၤဝၤတဲဝဲဒၣ်ကၠီဖိၣ်ဃဲတဒိၣ်ပိာ်ခွါဖးလီၤအဲၣ်ညါနီၤ, ဒီးတၢ်ဖိၣ်ဃဲတၢ်တဲဝဲအိၣ်ဖျဲၣ်လီၤခါန့ၣ် ကပြုၢ်ကပြီၤ ဒိၣ်တၢ်ဂ့ၤဒိၣ်တၢ်ဝါ လီၤတိၢ်လီၤဆီက့ၤ အအံၤတဘျီဒီး ကစီၤပၤဖိမုၣ်ထံၣ်ဘျီန့ၣ် ကစီၤပၤဖိမုၣ်န့ၣ် အဝဲဖုးဘၣ်သးဒီးအဲၣ်ဘၣ်ဖိၣ်ဃဲတဘျီဃီလီၤ. အနဘျီဃီန့ၣ် ဒီးတဲဝဲကၠီဖိၣ်ဃဲ နကလဲၤယူၤထံလၢထံလၢ်န့ၣ် တဝဲနလဲၤယူၤ နမၤကပ့ၤအခီနကသံနီၤ ယဘၣ်ကိၢ်တၢ်နဂီၢ်ဒိၣ်မး, နီၢ်ပၤမုၣ်ဖိ တဘၣ်လိာ်သးကိၢ်တဂ့ၤတဲဝဲဒၣ်. ထဲလၢနသူၣ်ကိၢ်သးဂီၤတၢ်လၢယဂီၢ်န့ၣ် တဲဝဲယသံယမဲာ်ဘံးလံအဖိၣ်ဃဲဒီး အါကၠီဧၢ တဲဝဲဒၣ်, ယသူၣ်ကိၢ်သးဂီၤဝဲသု, နလဲၤယူၤထံတဲဝဲဒၣ် နယူၤမ့ၢ်တပ့ၢ်အီၤဒီးက့ၤဒီး ထံဖှံၣ်ထူကျီန့ၣ်မ့ၢ်တန့ၢ်ဘၣ်ဆိ ဒီးကစီၤပၤပျဲကွၢ်ဒီးဖိၣ်ဃဲ, ဒီးကစီၤပၤဖိမုၣ်အါ, ကစီၤပၤဖိမုၣ်အတဘျီညါတဲလၢ်လၢ်တဲဝဲဒၣ်, လၢအခီၣ်ထံးခါဒုးတန့ၢ်ဘၣ်ထံဖှံၣ်ထူကျီဘၣ်န့ၣ် ကသံကသံခဲလီၤနီၤ. အအံၤဘျီတုၤမ့ၢ်ထံၣ်လၢဖိၣ်ဃဲဟဲတဘျီန့ၣ် တဲဝဲဒၣ်, ဘၣ်ယူၤတၢ်လၢဖိၣ်ဃဲအဂီၢ် ဒီးတဲဝဲလၢတလိၣ်လဲၤယူၤဘၣ်နီၤ. ပှၢ်လၢခံန့ၣ် ကစီၤပၤဖိမုၣ်န့ၣ် ဝဲကွၢ်ဖိၣ်ဃဲဂ့ၤ, ထံၣ်ဖိၣ်ဃဲဘျီဃီဒီးတၢ်တဲဝဲအဲၣ်ဘၣ်ဖိၣ်ဃဲဘျီဃီနီၤ. ဖိၣ်ဃဲန့ၣ်ဒီးတၢ်တဲဝဲဒၣ် ပှၤဒီတဝီန့ၣ်အဲၣ်ဘၣ်အီၤ, ပှၤဒီတဝီန့ၣ်ကွၢ်အီၤဂ့ၤက့ၤ, တၢ်မ့ၢ်ဂီၤန့ၣ် ဖိၣ်ဃဲတမၤလၢဖိတမၤလၢမါနီတဂၤဘၣ်. ဒီးဖိၣ်ဃဲတဲအီၤဒ့မုၣ် နထံဖှံၣ်ထူလီၤတဲာ်ဖဲလဲၣ်, ဒီးတဲဝဲကၠီ, တၢ်န့ၣ်လီၤတဲာ်လၢပီၣ်လဲၣ်ခၢၣ်သးန့ၣ်, ဖဲတၢ်လီၢ်တတီၤန့ၣ်, အတလိၣ်ကိၢ်ဘၣ်ကၠီဒီးကၠီကလဲၤယူၤန့ၢ်နၤဒံး, ကွၢ်လၢခံန့ၣ်ဖိၣ်ဃဲန့ၣ်, ကစီၤပၤပျဲၢ်တဲအီၤပိာ်ထီၣ်ယခံ, နမ့ၢ်သးကလဲၤယူၤထံဖှံၣ်ထူန့ၣ်, ပှၢ်လၢခံန့ၣ် ဖိၣ်ဃဲန့ၣ်ထီၣ်ဒီးချံဘီန့ၣ်, ထီၣ်ဒီးချံဘီလီၤန့ၣ် ကစီၤပၤဖိမုၣ်ကွၢ်ထွဲအခံ, ကၠီဖိၣ်ဃဲ, မၤဂ့ၤယီၤနီၤ, မၤမိၢ်နီၢ်နီၤ, နကလီၤအုးလၢထံဧီၤ, ကဘၣ်ယူၤတၢ်နဂီၢ်ဒိၣ်မး. ကၠီဖိၣ်ဃဲတဲအီၤတလိၣ်ကိၢ်ဘၣ်ဒ့မုၣ်, ဒ်သိးဒီးနလီၢ်ကီၢ်အံၤနထံဖှံၣ်ထူအသိးန့ၣ် ယကမၤနၤလၢအနံၣ်လီၤ. တဲဝဲကၠီမၤမိၢ်နီၢ်တဲဝဲဒၣ်, ဖိၣ်ဃဲလဲၣ်, ဖိၣ်ဃဲဝံၤဒုဒီးတဲဝဲတုၤမ့ၢ်ထံၣ်ကစီၤပၤဖိမုၣ်လီၤအဲၣ်ဒၣ်ဘၣ်ကိၢ်ဘၣ်ဂီၤတၢ်လၢဂီၢ်ဘျီန့ၣ်, ဖိၣ်ဃဲဒုဒီးတၢ်တဲဝဲဒီးမၠီၤစဲးဒီးယံာ်ဘၣ်ဒီး မ့ၢ်ယူၤဝဲန့ၢ်တန့ၢ်တဲတဘၣ်ဘၣ်, တဲဝဲကၠီကမၤလၢနံၣ်လီၤ, နီၢ်ဝဲအၢၣ်လီၤအီလီၤချၢန့ၣ်, ဒီးကစီၤပၤပျဲၢ်တဲအီၤဖိၣ်ဃဲ, နၤအံၤ နကဟဲယူၤထံမ့ၢ်နယူၤထံကျၢၤသံယၤ, ယတဲသုတၢ်လၢပှၤကညီန့ၣ် တဘၣ်လိၣ်ထံၣ်ဆံးလိာ်သးဘၣ်နီၤ. တၢ်လၢပှၤကညီနကွၢ်လၢအက့ၢ်အဂီၤဘျီန့ၣ် နဆၢတဲာ်အီၤတသ့ဘၣ်, တဲဝဲနဘၣ်ကွၢ်လၢအသးပူၤက့ၤ, မ့ၢ်ဒ်သိးယၤကဒိၣ်တၢ်ဒုးဂ့ၤလဲၣ်. တယူၤထံဒ်နတဲတၢ်သ့ကၢ်ဝါကၢ်, တဲဂ့ၤသံ, ကကွၢ်တမဲာ်သၣ်ဘျး ချံကဘီခိၣ်တဲအီၤ, နယူၤလီၤဝဲန့ၣ်က့ၤမီၤထီၣ်ခိၣ်ထံဖှံၣ်ထူမ့ၢ်တပာ်ယကျိးသၣ်ဃံဒီး နီၢ်ဝါတၢ်တဲအီၤ, တလိၣ်ကိၢ်ဘၣ်တဲဝဲနကကျိးဘၣ်ယခိၣ်သၣ်ဃံဒီး နီၢ်ဝါဂီၤန့ၣ် တဘၣ်လိၣ်သးကိၢ်တဂ့ၤ, လၢယကကျိးသၣ်ဃံဒီးထံဖှံၣ်ထူအီၤ, အပှၤ, ကစီၤပၤပျဲၢ်တဲအီၤနကလီၤဧါ, ဒီးနလီၤဒီးလီၤတဲဝဲဒၣ်, နလဲၤယူၤထံဖှံၣ်ထူနယူၤမ့ၢ်တဘၣ်ဘၣ်ဒီး နမ့ၢ်က့ၤထီၣ်ယကကျိးနခိၣ်သၣ်ဃံဒီး နီၢ်ဝါနီၢ်ကီၢ်လီၤနီၤ, အဖိၣ်ဃဲတဲအီၤကျိးတတံး ဒီးဖိၣ်ဃဲတဲအီၤမ့ၢ်န့ၣ်ဒီး ယယူၤထံဖှံၣ်ထူမ့ၢ်န့ၢ်ကဲက့ၤဒီးမ့ၢ်တုၤန့ၣ်နီၤ ယကကျိးကွၢ်နခိၣ်သၣ်ဃံဒီးထံဖှံၣ်ထူက့ၤနီၤ, ကဲလံကစီၤပၤပျဲၢ်တဲအီၤ, အတလိၣ်ဘၣ်ထံဖှံၣ်ထူဝဲပှၤယူၤတန့ၢ်နီၤ နကလဲၤယူၤနမၤနထံၣ်တဲဝဲဒၣ်, လၢခံန့ၣ်ဖိၣ်ဃဲဒီးကစီၤပၤပျဲၢ်န့ၣ် မၤတၢ်အၢၣ်လီၤလံနီၤ, အအံၤဒ်တဲဝဲ, မၤမ့ၢ်နုာ်အီၤဒီးကကျိးခိၣ်သၣ်ဃံလီၤ, ပှၤ ကၠီဖိၣ်ဃဲဖူလီၤလၢပီၣ်လဲၣ်ပူၤန့ၣ်လီၤန့ၣ် ကၠီဖိၣ်ဃဲယူၤလီၤထံန့ၣ် အပှၤလီၤမၢ်ပ့ၤ, ကစီၤပၤပျဲၢ် လၢအကဲဒၣ်ချံကဘီခိၣ်န့ၣ် တဲဝဲတဘျီညါဒီး ဖိၣ်ဃဲဒီးကဘၣ်ထီၣ်ဆူၣ်ဒီး, ဖိၣ်ဃဲဒီးကဘၣ်က့ၤတုၤလၢပျုၤကီၢ်တၢ်ဂီၤ, ကဘၣ်ကဲထီၣ်ဒ့ၣ်ဆၣ်ညါဆၣ်တၢ်ဂီၤ, ဖိၣ်ဃဲယူၤလီၤ, ယူၤလီၤ, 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 ဖိၣ်ဃဲယူၤလီၤန့ၣ် ဖိၣ်ဃဲလီၤမၢ်ပ့ၤလီၤမၢ်စှၢၤနီၤ ကစီၤပၤဖိမုၣ်န့ၣ် ဆ့ၣ်နီၤဟီၣ်တမံၤန့ၣ်နီၤ, ကၠီဖိၣ်ဃဲဧၢ ဟဲက့ၤ, ကၠီဖိၣ်ဃဲဧၢ ဟဲက့ၤနီၤ, ကစီၤပၤပျဲၢ်ကွၢ်လီၤဝဲဒီးကစီၤပၤဖိမုၣ်တဂၤအံၤ, အပထံဖှံၣ်ထူလီၤမၢ်န့ၣ် အဝဲဟီၣ်ကိးညါဒံးနၤ, လၢကၠီဖိၣ်ဃဲလီၤမၢ် အဝဲဟီၣ်ဂၤဒုး လီၤကၤလီၤကူနီၤ, မ့ၢ်ဘၣ်ဒီးမနုၤဒ်လဲၣ်နီၤ, ဒီးတဲဝဲသးလီၢ်ကီၢ်သးထံဖှံၣ်ထူဒီး တဘျီညါတဲလၢတလီၢ်ကီၢ်ထံဖှံၣ်ထူလၢၤဘၣ်, လီၢ်ကီၢ်လၢကၠီဖိၣ်ဃဲအီၤ, အတဘၣ်လၢၤဘၣ် နီၢ်ပၤမုၣ်ဖိတဂၤဒုး ပှၤအိၣ်ခိးဖိၣ်ဃဲန့ၣ်, နံၤနံၤတီတီ ပှၤအိၣ်ခိးဖိၣ်ဃဲလၢပီၣ်လဲၣ်ကၢၢ်ကပၤန့ၣ်နီၤ, ပှၤကၢ်အီၤဒီးညၣ် ပှၤဖီဒီးမ့ၤမံ, မ့ၤမံကသိမံ ပှၤလီၤမၢ်တသီလံ, ဖိၣ်ဃဲလီၤမၢ်တသီလံနီၤ, ဖိၣ်ဃဲတက့ၤပီၢ်ဒံးဘၣ်, ဒီး ကစီၤပၤဖိမုၣ်ဒ်တဘျီညါဒ်ဆိကမိၣ်လၢဖိၣ်ဃဲတသံလံနီၤ, တၢ်လၢထံဒ်တဲဝဲပှၤယူၤပှၤမ့ၢ်လီၤမၢ်တမီၢ်န့ၣ်ပှၤသံနီၤ, အနံၣ်တဘျီန့ၣ် ကစီၤပၤပျဲၢ်တဲဝဲတုၤမ့ၢ်မုၢ်ဆ့ၣ်ဝါထီၣ်မး ပကဟဲကွၢ်ဖိၣ်ဃဲမ့ၢ်အသံထီၣ်ဖီဖဲလဲၣ်နီၤ, ပှၢ်လၢခံန့ၣ်ကစီၤပၤပျဲၢ်န့ၣ် ဒ်အဝဲသ့ၣ်ကၢ်အီၣ်ဒ့ၣ်ကၢ်အီၣ်ညၣ်နီၤ, မၤက့ၤမုၢ်ခံလၢပီၣ်လဲၣ်ကပၤန့ၣ်ဒီး နီၢ်ပၤမုၣ်အီၤတဲက့ၤအီၤ မုၢ်ဘၣ်လံ, တဲဝဲယက့ၤတမုာ်ဘၣ်နီၤ, ယကအိၣ်ခိးကၠီဖိၣ်ဃဲဖဲလီၤ, ပှၢ်လၢခံန့ၣ်ဒီး အပၢ်တဲအီၤက့ၤ ဖိမုၣ်နဘၣ်က့ၤ နတက့ၤတသ့ဘၣ်, ပှၢ်ဝဲက့ၤ, က့ၤနာ်က့ဒီး တဲဝဲသူၣ်တမံသးတမံသူၣ်ကိၢ်သးဝဲဒၣ်လၢ ကၠီဖိၣ်ဃဲအဂီၢ်န့ၣ် ကၠီဖိၣ်ဃဲဒီးဖူလီၤထံကျါဒီးလီၤမၢ်. ပှၢ်ဖိၣ်ဃဲန့ၣ် အဝဲဖူလီၤလၢပီၣ်လဲၣ်ခံဒၣ်ဘျီန့ၣ် အဝဲကူလီၤထံန့ၣ် ယူၤလီၤ, ယူၤလီၤ ယူၤလီၤ ယူၤလီၤ, ဒီးဟးကွၢ်ဝဲတၢ်ဘၣ်တ့လၢထံလာ်န့ၣ် ဒီးဒ့ၣ်ဖိညၣ်ဖိသ့ၣ်တဖၣ်န့ၣ် ပျၢ်ဃံပျၢ်လၤတဂၤလၢအကလုာ်တဂၤလၢအကလုာ် ဒီးတဲဝဲညၣ်သ့ၣ်တဖၣ်န့ၣ် အခိၣ်သၣ်ဃံဒိၣ် အခိၣ်သၣ်ဃံဆံးအိၣ်, အမဲာ်သၣ်ချံဒိၣ်အိၣ် အမဲာ်သၣ်ချံဆံးအိၣ်, ပှၢ်ဒီးတဲဝဲထံၣ်ဝဲလၢၢ်ဃံလၢာ်ဖီ ဒီးတဒီၣ်ဖိသ့ၣ်တဖၣ်န့ၣ် အဒိၣ်ဝဲဆံးအိၣ်ပီၤလီၤခံလၢာ်ယဲတဒူၣ် တဒူၣ် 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 တဒူၣ်, ဒီးဖိၣ်ဃဲန့ၣ် လူၤဃုန့ၢ်ဝဲကစီၤပၤဖိမုၣ်အထံဖုထူကျီန့ၣ် လူၤဃု, လူၤဃု, တၢ်မ့ၢ်ဂီၤန့ၣ် လီၤတဲာ်လိာ်ဖဲလဲၣ်, လူၤဃုဝဲတဘၣ်ဘၣ်နၤ လူၤဃုဝဲတဘၣ်ဘျီန့ၣ်, လၢခံန့ၣ် ဖိၣ်ဃဲန့ၣ် အဝဲနီၣ်ဘၣ်က့ၤလၢညၣ်ထူဒီးညၣ်စ့ဖိလၢတၢ်ဟဲလုၢ်ထံဒီးအီၤလီၤ. လၢခံန့ၣ် ဖိၣ်ဃဲကိး ညၣ်ထူဖိ ညၣ်စ့ဖိ ညၣ်ထူဖိ ညၣ်စ့ဖိ, ပှၢ်လၢခံန့ၣ် ညၣ်ထူဖိ ညၣ်စ့ဖိဟဲ, ဒီးတဲဝဲကၠီဖိၣ်ဃဲ, နကိးဘၣ်ဘၣ်မနုၤလဲၣ်, တဲဝဲညၣ်ထူဖိဒီးညၣ်စ့ဖိ, အခဲဒ်ကလိၣ်ဘၣ်သုတၢ်မၤစၢၤ ဒီးညၣ်ထူဖိတဲဒီးလိၣ်ဘၣ်တၢ်မၤစၢၤမနုၤဒ်လဲၣ်, တဲဝဲကစီၤပၤဖိမုၣ်တဂၤ, အထံဖုထူဒုးလီၤတဲာ်ဝဲဒၣ်ဖဲတၢ်လီၢ်တတီၤအံၤ, ဒီးမၢယဟဲယူၤဂ့ၤန့ၣ်ဂီၢ်, ဒီးယဟဲယူၤဂ့ၤတဘၣ်လၢၤဘၣ် တဲဝဲဒၣ်, ညၣ်ထူဖိဒီးညၣ်စ့ဖိန့ၣ် တဲဝဲဒၣ်, မ့မ့ၢ်လၢထံဖုထူတကျိၤန့ၣ်ဒ်နဃုတဘၣ်လၢၤဘၣ်, ဒီးကၠီဖိၣ်ဃဲတဲဒီးလိၣ်ယါလီၤ ဒီးတၢ်တဲဝဲထံဖုထူတကျိၤန့ၣ် လီၤတဲာ်ဘျီဃီန့ၣ် ညၣ်ဖးဒိၣ်အိၣ်ဝဲဒၣ်တဘ့ၣ်, တၢ်လၢညၣ်ဖးဒိၣ်တဘ့ၣ်အံၤ, အဝဲထံၣ်ထူန့ၣ် ဟးအီၣ်ဝဲဒၣ်ထူ, အထံၣ်စ့န့ၣ် ဟးအီၣ်ဝဲဒၣ်စ့, ဒီးထံၣ်ဝဲဒၣ်လၢဂ့ၤလၢဝါန့ၣ် ဟးအီၣ်ဝဲဒၣ်လၢဂ့ၤလၢဝါလီၤ. ဒီးအဃိသတးဒီး နကဘၣ်လဲၤကွၢ်လၢညၣ်ဖးဒိၣ်ဘ့ၣ်န့ၣ်ဖဲပူၤန့ၣ်, ပှၤလၢခံန့ၣ်ဖိၣ်ဃဲန့ၣ်လဲၤ, တဲဝဲလဲၤဆှၢဒီးယကလဲၤဒံး, အဖိၣ်ဃဲလဲၤ, လဲၤ, လဲၤ ဒီးဖိၣ်ဃဲန့ၣ် အဝဲလဲၤတုၤလၢလၢဖးဒိၣ်တဖျၢၣ်အကိးဘျီန့ၣ် အဝဲယူၤလီၤ လီၤကဟုလီၤကညီ, ဘၣ်ဝဲဒၣ်လၢဟံၣ်တၢၣ်ဃီတၢၣ်လီၢ်လံၤလီၤဘျၢလၢပီၣ်လဲၣ်ခံဒၣ်တဖျၢၣ်နီၤ. ပှၤဖိၣ်ဃဲကွၢ်ဒ် ညၣ်တဘ့ၣ်န့ၣ် တဲဝဲမဲာ်ဒုးဖးထီ, အပျိၢ်န့ၣ်ဖးလဲၢ် ဒီးအဝဲအိၣ်ဝဲဒၣ်ဖဲခူလီၢ်လံၤဝ့ၢ်လီၢ်လံၤတဖျၢၣ်အံၤအကိာ်ပူၤလီၤ. အန့ၣ်ဘျီဃီန့ၣ် ဖိၣ်ဃဲကွၢ်ဒ် ညၣ်တဘ့ၣ်န့ၣ်တပြဲဘၣ်. လၢခံန့ၣ် ဖိၣ်ဃဲန့ၣ် ဟးဘှီးန့ၢ်ဝဲဒၣ်သ့ၣ်တကုာ်နီၤ. ဟးဘှီးဝဲဒၣ်သ့ၣ်ဖးဒိၣ်တကုာ်ဘျီန့ၣ် ဖိၣ်ဃဲန့ၣ် ကွၢ်လၢညၣ်တဘ့ၣ်မံဘျီန့ၣ် အဝဲဂီၤန့ၢ်ဝဲသ့ၣ်ကုာ်တကုာ်န့ၣ် ကါကြၢ်ဒီးဝဲဒ်သိးပှၤတိၢ်ဒီးတၢၢ်ပှၤဆဲးလီၤတၢၢ်ပူၤလီၤ. လၢခံန့ၣ် ဝဲဂီၤန့ၢ်ဝဲသ့ၣ်ကုာ်တကုာ်န့ၣ် တိၢ်ဒီးဝဲ တိၢ်အါထီၣ်ဝဲညၣ်ဖးဒိၣ်ဘ့ၣ်န့ၣ်ကိာ်ပူၤန့ၣ် ညၣ်ဖးဒိၣ်ဘ့ၣ်န့ၣ် တဲဝဲဘၣ်လၢအတၢ်မံဘၣ်သးဘျီန့ၣ် ဖိၣ်ဃဲလဲၤတိၢ်ဒီးကိာ်ပူၤဒ်သိးပှၤတိၢ်အကြဲးန့ၣ် အဝဲတနီၣ်သးဘၣ်နၤ. အန့ၣ်ဘျီန့ၣ် ဖိၣ်ဃဲန့ၣ် အဝဲယူၤလီၤလၢညၣ်ဖးဒိၣ်အဟၢဖၢပူၤန့ၣ် မ့ၢ်လၢညၣ်ထူဒီးညၣ်စ့န့ၣ် ဖိၣ်ဃဲလဲၤကွံာ်အီၤ တဲဝဲကၠီဖိၣ်ဃဲဧၢ ယလဲၤတဘူၣ်ဘၣ်, ယမ့ၢ်လဲၤဒီးညၣ်ဖးဒိၣ်ကအီၣ်ယၤ, ဖိၣ်ဃဲဒီးတဘၣ်လိာ်ကွံာ်ဘၣ်သုပှၤယခံန့ၣ်, အန့ၣ်တဘျီန့ၣ် ညၣ်ထူဒီးညၣ်စ့န့ၣ် ခိးကွၢ်ဖိၣ်ဃဲခိၣ်လၢ ထံကျါဖဲညၣ်ဖးဒိၣ်တဘ့ၣ်န့ၣ်အကပၤလီၤ. ပှၤဖိၣ်ဃဲယူၤလီၤ, ယူၤလီၤ, ယူၤလီၤ, ဒီးဖိၣ်ဃဲယူၤလီၤဝဲဒၣ်ညၣ်ဖးဒိၣ်တဘ့ၣ်အဟၢဖၢပူၤန့ၣ် ပူၤဘၣ်တဲဝဲတကဲမ့ၢ်ဝဲလီၤလၢလ့ကိာ်ပူၤလီၤ. ညၣ်ဖးဒိၣ်တဘ့ၣ်န့ၣ် အဟၢဖၢပူၤန့ၣ် နၢအုၣ်နၢဖ့ တၢ်အီၣ်တၢ်အီလီၤဘျံးလီၤဘျဲး, ဒီးဖိၣ်ဃဲလဲၤကွၢ်ဒီး တၢ်ထူးတၢ်တီၤဒီးအိၣ် တၢ်မျၢ်ပလဲဒီးအိၣ်, အိၣ်ဒီဒူၣ်ဒီထၢ, တၢ်မ့ၢ်ဝဲန့ၣ် ဖိၣ်ဃဲတလီၤကီနီတမံၤဘၣ်. ဖိၣ်ဃဲလီၤကီဝဲဒၣ် ထံဖုထူတကျိၤလီၤ. ဖိၣ်ဃဲလူၤဃု, လူၤဃု လူၤဃု လူၤဃု, လၢခံန့ၣ် ညၣ်တဘ့ၣ်န့ၣ် အဝဲနီၣ်ဒီးသးနၤ ဖိၣ်ဃဲဝဲလီၤဟၢဖၢလီၤန့ၣ် အဝဲတူၢ်ဝဲဒၣ်သးလၢဟၢဖၢန့ၣ် တၢ်ဘျုးတခါနၤ ပှၤညၣ်ဖးဒိၣ်ဘ့ၣ်န့ၣ် ဂဲၤပျုၢ်ဂဲၤဆှး, ညၣ်ဖးဒိၣ်ဂဲၤပျုၢ်ဂဲၤဆှးလီၤန့ၣ် နီၣ်က့လၢတၢ်တိၢ်ဒီးက့န့ၣ် ဒီးဘိၣ်ဘိၣ်တပျၢ် ဘိၣ်တပျၢ်, ညၣ်ဖးဒိၣ်န့ၣ်ဒီးတဲဝဲကအါလီၤကိာ်ပူၤ အါလီၤဝဲတန့ၢ်လၢၤယဘၣ်, တၢ်တိၢ်ဒီးကိာ်ပူၤဒီးနီၣ်က့က့လီၤန့ၣ် ကစၢ်ဂဲၤပျုၢ်ဂဲၤဆှး, ဒီးဖိၣ်ဃဲန့ၣ် တၢ်အီထီၣ်ကျၢၢ်အီထီၣ်လိာ်သးန့ၣ် ဝဲလူၤဃု လူၤဃု လူၤဃု လူၤဃုဒီးထံဖုထူလီၤန့ၣ် လူၤဃုတဘၣ်လၢၤဘၣ်, လူၤဃု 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 လူၤဃု, ဒီးညၣ်ဖးဒိၣ်ဘ့ၣ်နာ်က့ တဲဝဲဒၣ်အတၢ်ပ့ၤကိာ်ဘိကန့ၢ်လံ, လၢခံန့ၣ် ထံဖုထူလီၤန့ၣ် ညၣ်ဖးဒိၣ်ဟူးဝ့ၤဝီၤပဲပီလီၤန့ၣ် ထံဖုထူလီၤန့ၣ် လီၤတဲာ်မးလၢဖိၣ်ဃဲအစုညါသးပူၤဃဲ, တုၤမ့ၢ်လီၤတဲာ်လၢဖိၣ်ဃဲအစုညါသးပူၤလီၤန့ၣ် ဖိၣ်ဃဲန့ၣ် ဟဲက့ၤယူၤထီၣ်က့ၤလၢ ညၣ်ဖးဒိၣ်ဟၢဖၢပူၤလီၤ. ဟဲက့ၤယူၤထီၣ်န့ၣ် ညၣ်ဖးဒိၣ်မ့ၢ်တုၤမ့ၢ်ထံၣ်လၢဖိၣ်ဃဲယူၤထီၣ်ဘျီန့ၣ် တၢ်ယူၤကၠီၤက့ၤဒီးထံဖုထူကျိၤ, အအံၤဒ်ညၣ်ဖးဒိၣ်တဲ ယကမၤသံနၤဖိၣ်ဃဲဧၢ, ယကမၤသံနၤ, တၢ်နုာ်လၢယဟၢဖၢပူၤလၢနဟဲဟံးဒံး, ဒီးတၢ်တခါန့ၣ်ကဲယထံၣ်န့ၣ်လီၤ, နဟဲမၤယတၢ်ယကမၤသံနၤ, လၢခံန့ၣ် ဖိၣ်ဃဲတဲအီၤ တချုးလၢနမၤသံယၤဒံးဘၣ်ခါန့ၣ် ယကမၤသံဆိနၤ, ပှၢ်လၢခံန့ၣ် ညၣ်ဖးဒိၣ်ဝဲန့ၣ် အဝဲသးပှ့ၤထီၣ်ဘျီန့ၣ် နီၣ်က့တဘိန့ၣ်ကၢ်ချီနၤ, နီၣ်က့တဘိန့ၣ်ကၢ်လီၤန့ၣ် အဝဲလူၤဃုဝဲဒၣ်ဖိၣ်ဃဲန့ၣ် လူၤဃု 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 လူၤဃု, ဒီးဖိၣ်ဃဲန့ၣ် တၢ်တဲဝဲပှၢ်ထံကူထံချ့တကဲမ့ၢ်စဲလံယဲလီၤ. ညၣ်ဖးဒိၣ်လူၤဝဲန့ၣ် ထံလၢ်သးဟီ, ထံလၢ်သးထံဘ့ၣ်ခိၣ်န့ၣ် နကွၢ်ဒီး ကစီၤပၤဖိမုၣ်မ့ၢ်ဂ့ၤ ကစီၤပၤပျဲၢ်မ့ၢ်ဂ့ၤနီၤ ကွၢ်ဝဲဒၣ်အ့အ့ ဒီးတဲဝဲတၢ်တနံၤညါမ့ၢ်ကလံၤမုၢ်လီၤဂီၢ် တဲဝဲဒၣ် အ့အ့ ကွၢ်ဒ်ထံခးထီၣ်ထံပဲာ်ထီၣ်ထံလၢ်ထီၣ်သး ဒီးဖိၣ်ဃဲန့ၣ်ယူၤထီၣ်ယူၤလီၤ ယူၤထီၣ်ယူၤလီၤ ညၣ်ဖးဒိၣ်တဘ့ၣ်နာ်က့ လူၤကျးဝဲဒၣ်ဖိၣ်ဃဲန့ၣ် ဘိၣ်ဘိၣ်ကချုး ဘိၣ်ဘိၣ်ကချုး လၢခံဖိၣ်ဃဲန့ၣ်ကွၢ်ဝဲလၢလၢၢ်ဖးဒိၣ်တဖျၢၣ်အိၣ်ဝဲဒၣ်ဖဲထံလာ်န့ၣ် ဒီးလၢၢ်ဖးဒိၣ်တဖျၢၣ်န့ၣ် အိၣ်ဝဲဒၣ်လၢတၢ်တဒၢ ဒီးညၣ်ဖးဒိၣ်တနီၣ်ပလီၢ်သးဘၣ် ဒီးဖိၣ်ဃဲန့ၣ် တၢခံသၢ လၢညၣ်ဖးဒိၣ်ကကျးဘျီန့ၣ် ဖိၣ်ဃဲန့ၣ်ပလဲၤသးလၢလၢၢ်ကပၤဃဲ လၢပလဲၤသးလၢလၢၢ်ကပၤလီၤန့ၣ် ညၣ်ဖးဒိၣ်ဘ့ၣ်န့ၣ် တဲဝဲတၢ်ယူၤထ့န့ၣ်ဒီးအဂံၢ်လၢာ်ဘၣ်လၢာ်ဘျီန့ၣ် ခိၣ်သၣ်ဃံန့ၣ်ဘၣ်ထံးဝဲဒၣ်ဒီး လၢၢ်ဖးဒိၣ်န့ၣ်ကျၢၤ ဘၣ်ထံးဒီးလၢၢ်ဖးဒိၣ်လီၤန့ၣ် ညၣ်ဖးဒိၣ်ဘ့ၣ်န့ၣ် တဲဝဲတၢ်မူရ့ၣ်ဖဲန့ၣ် မူရ့ၣ်ဘျီန့ၣ် လၢခံန့ၣ်ဖိၣ်ဃဲန့ၣ် တအုးဒီးညၣ်ဖးဒိၣ်တပဲၢ်န့ၣ် တုၤဒီးညၣ်ဖးဒိၣ်တပဲၢ်လီၤန့ၣ် ဖိၣ်ဃဲမၤသံညၣ်ဖးဒိၣ်န့ၣ် တုၤဝဲတပဲၢ်လီၤန့ၣ် ဟဲက့ၤယူၤထီၣ်ကၠီၤဝဲလၢပီၣ်လဲၣ်ထံဖံးခိၣ်န့ၣ် ပှၤလၢခံန့ၣ် ဖိၣ်ဃဲဟဲက့ၤမူညၣ်ဖးဒိၣ်န့ၣ်လၢကစီၤပၤပျဲၢ်န့ၣ် အ့အ့ ပှၤနီၣ်ချံဘီခိၣ်ဒီးန့ၣ်ဖုးဝဲသးလီၤ. ဖိၣ်ဃဲန့ၣ်က့ၤတွံၢ်ဒီးညၣ်ဖးဒိၣ်တဘ့ၣ်တကးဒံးဘၣ် လၢထးခိၣ်လိၤန့ၣ် အိၣ်ဒီးထံဝ့ၢ်ထူတကျိၤ ဖိၣ်ဃဲတဲအီၤ ကဘီခိၣ် နနီၣ်ဝဲဒၣ်န့ၣ် ဒီးမတၤလီၤတဲဝဲဒၣ် အ့ လီၤတၢ်ဒီးယမ့ၢ်ဧါ နတဲမ့ၢ်ဒီး ယယူၤထံ ယမ့ၢ်တဲက့ၤပၣ်ဃုာ်ဒီး ထံဝ့ၢ်ထူန့ၣ် နကကျိးဝဲသးကရံနီၣ်ဝါ ဒီးမ့ၢ်လၢယၤန့ၣ် အခဲဒ်ယမၤနၢၤန့ၣ် ယကဘၣ်ကျိးဝဲသးကရံထံဝ့ၢ်ထူလီၤ. လၢခံန့ၣ်ကစီၤပၤပျဲၢ်န့ၣ် မၤဝဲဘၣ် အဝဲဒိးလီၤခိၣ်သၣ်ဃံန့ၣ် ဘၣ်ဒိးလီၤခိၣ်သၣ်ဃံလီၤန့ၣ် ဖိၣ်ဃဲဖီၣ်ထံဝ့ၢ်ထူန့ၣ် နခိၣ်သၣ်ဃံတကျၢတကျၢနတဲ တၢ်မုာ်နဃ့လီၤတၢ်ဒီးယၤအံၤဘျီနဒွးဘၣ် ဖိၣ်ဃဲတကျိးကျၢ ပှၤကစီၤပၤပျဲၢ်ခိၣ်သၣ်ဃံန့ၣ် ဘၣ်ဒီးထံဝ့ၢ်ထူန့ၣ် ကဲထီၣ် အခိၣ်သၣ်ဃံန့ၣ် ကဲထီၣ်လၢခိးဘိတဘိနီၤ တၢ်ညိးထီၣ် ပှၤကစီၤပၤပျဲၢ်န့ၣ် ကမၢကမၣ်ဘၣ်သနာ် အ့အ့ ဖိၣ်ဃဲဒီးက့ၤကၠီၤပသ့ဒီးညၣ်ဖးဒိၣ်တဘ့ၣ် ဒီးတကးဒံးဘၣ် အဝဲက့ၤကၠီၤဃုာ်ဒီးကစီၤပၤဖိမုၣ်ထံဝ့ၢ်ထူ လၢခံန့ၣ်ကစီၤပၤဖိမုၣ်န့ၣ် သူၣ်ခုသးခုန့ၣ် မ့ၢ်တဲက့ၤတသ့တဲက့ၤတဘၣ်လၢၤဘၣ် တၢ်တဘျီညါတၢ်လၢအလီၢ်ကဝဲၤန့ၣ်န့ၢ်ဘၣ်က့ၤဝဲလံ ဒီးတကးဒံးဘၣ်ထံၣ်ဘၣ်ဃုာ်ဒီးဖိၣ်ဃဲလၢလီၤအဲၣ်တဂၤ တဲဝဲဒၣ် ကၠီဖိၣ်ဃဲဧၢ ပှၢ်နသူၣ်ဂ့ၤနသးဝါနဒိၣ်တၢ်အီၤဒုးဂ့ၤ နကူၣ်ဘၣ်ကူၣ်သ့ ပှၤယူၤတပ့ၢ်နယူၤပ့ၢ် ပှၤမၤတဘူၣ်နမၤဘူၣ် အခဲန့ၣ်နမၤသံဒီးညၣ်ဖးဒိၣ် ဒီးတဲဝဲနတၢ်လဲၤယူၤထံတဘျီညါဒ်မ့ၢ်အကဲသးယဲလဲၣ် မ့ၢ်နတဲပယၤသ့ယၤ ကစီၤပၤဖိမုၣ် တဲဝဲဒၣ်တၢ်ယဲန့ၣ်ညီညီဖိလီၤ ညီဒိၣ်န့ၣ်ထွံၣ်ဖိမီၤန့ၢ်ချ့ဒ့ အအံၤဒုးဖိၣ်ဃဲတဲလီၤပျးလီၤဘၣ်ဃးဒီး ဝဲလဲၤယူၤလၢထံလာ်န့ၣ် အဝဲတိၢ်သးဒီးညၣ်ဖးဒိၣ် ညၣ်ဖးဒိၣ်န့ၣ် အဝဲလဲၤစံၣ်န့ၢ်ဝဲလၢအပူၤ ညၣ်ဖးဒိၣ်န့ၣ်အိၣ်ဝဲဒၣ်ထံဝ့ၢ်ထူ ဒီးလၢခံညၣ်ဖးဒိၣ်န့ၣ်လူၤအီၤ ဒီးအဝဲတဲလီၤန့ၣ် ကစီၤပၤပျဲၢ်ဆ့ၣ်နီၤကနၣ်တဂၤ တဂၤတဂၤ တမီတခိၣ်တမီတနၢ်လၢၤဘၣ် ကနၣ်ဘျီကနၣ်လီၤဘျး ဖိၣ်ဃဲတဲတပှၢ်တၢၢ်န့ၣ် ကစီၤပၤပျဲၢ်န့ၣ်နၢ်လီၤဘျးညါကိးဂၤဒဲးန့ၣ် အ့အ့ ကၠီဖိၣ်ဃဲဧၢ တၢ်မၤတခါတမ့ၢ်တၢ်မၤလၢအဂ့ၤဘၣ် နကသံဂီၤမး ပှၢ်လၢခံန့ၣ် ကၠီဖိၣ်ဃဲတဲအီၤတၢ်လိၣ်ကိၢ်ဘၣ် ပှၤကူလီၤပှၤကၢ်လီၤညါန့ၣ် ပှၤကၢ်အီၤပှၤဖီအီၤ မ့မ့ၢ်လၢကစီၤပၤဖိမုၣ်အဒုးတဲဝဲစံးဘျုးစံးဖှိၣ်ဖိၣ်ဃဲတလၢာ်တကၠီလၢၤဘၣ် ဒီးကွၢ်ဝဲဒၣ်ဖိၣ်ဃဲတဂၤန့ၣ်မဲာ်သၣ်န့ၣ် ဖိၣ်ဃဲဒုးတၢ်တဲဝဲပှၤပိာ်မုၣ်မ့ၢ်ကွၢ်ထံမဲာ်သၣ်န့ၣ် အဝဲပာ်လီၤသးဘၣ်ယံၤဘၣ် ဒီးတဲဝဲဒ့မုၣ် တၢ်ကွၢ်နကွၢ်အီၤဖဲ ကြၢးကြၢးကဲလီၤသ့ နဲနအိၣ်ဒီးနဆ့ၣ် နကွၢ်ယဲပမဲာ်သၣ်ဒ်သိးပှၤပျုၢ်လီၤပလ့ၣ် ပပာ်လီၤပသးဘၣ်ယံၤဝဲလဲၣ် ပဆးလီၤသးဘၣ်ယံၤဝဲလဲၣ် လၢယၤဒုးဒိၣ်ပိာ်ခွါဂ့ၤယံၤဒံးတဲဝဲဒၣ် ဒီးတၢ်ဖိၣ်ဃဲန့ၣ်ဒီးတၢ်တဲဝဲဒိၣ်ပိာ်ခွါလီၤအဲၣ်တကဲမ့ၢ်ကၠီလၢသးဟ့လီၤ ပှၤပိာ်မုၣ်ထံၣ်ဒီးပှၤပိာ်မုၣ်ကွၢ်ဂ့ၤယံၤလီၤ န့ၣ်တဘျီန့ၣ် ဖိၣ်ဃဲအီၤန့ၣ် ကစီၤပၤဖိမုၣ်ကွၢ်ထံမဲာ်လီၤန့ၣ် အမဲာ်ထီၣ်ဂီၤနၢ်ကုထီၣ်ဂီၤ ဒီးအတၢ်တဲအီၤကၠီ ဒီးတဘျီညါန့ၣ် ဘၣ်မတၤလီၤ နၢ်ကုအကိၣ်ဘီထီၣ်ဂီၤထီၣ်လီၤ ဒီးတဲဝဲဒ့မုၣ် ကၠီဝဲဒၣ်ဒီး ယူၤထံအါဘျီနၢ်ကုထီၣ်ဂီၤက့ ကၠီဖိၣ်ဃဲဒီးပှၤယူၤထံအါပှၤနၢ်ကုထီၣ်ဂီၤနၢ်ဟူနီတဘျီဘၣ် နၢ်ဟူလၢပှၤယူၤထံအါပှၤမဲာ်သၣ်ချံထီၣ်ဂီၤဂီၢ်ဒီး ဒီးတၢ်တဲဝဲဒ့မုၣ်နဆ့ၣ်နီၤကွၢ်ညီပှၤဖံတိၢ် ဒ်သိးတၢ်ပျုၢ်သိးဘျီလၢဒီးပဆးလီၤသူၣ်ဆးလီၤသးဘၣ်ယံၤဝဲလဲၣ် ပှၢ်လၢခံန့ၣ်ဖိၣ်ဃဲန့ၣ် အဝဲတဲလီၤဒီးပှၤနံၤဘၣ်အီၤဒီဒူၣ်ဒီထၢ ကစီၤပၤဖိမုၣ်ဒီးန့ၣ်ဒီးကစီၤပၤဖိမုၣ်ယဲလီၤ တုၤမ့ၢ်ထံၣ်ဒီးဖိၣ်ဃဲဘျီန့ၣ် အဝဲကွၢ်ဝဲကွၢ်ထံ ညီကွၢ်ထံထံ တဖျါဆံးလၢမ့ၢ်လၢၤဘၣ်စ့ၢ် ဒီးလၢခံန့ၣ် ဖိၣ်ဃဲန့ၣ် ကွၢ်ဝဲလၢကစီၤပၤဖိမုၣ်မဲာ်တလံၣ်, ဒီးအဝဲတဲကစီၤပၤပျဲၢ်န့ၣ် ယကလဲၤထီၣ်တၢ်လီၢ်တမီၢ်, လၢခံန့ၣ်ဖိၣ်ဃဲလီၤ မးဖိၣ်ဃဲက့ၤက့ၤလၢဟံၣ်လီၤ, ဖိၣ်ဃဲက့ၤလီၤန့ၣ် ကစီၤပၤဖိမုၣ်န့ၣ် လူၤဃုဖိၣ်ဃဲတဘၣ်လၢၤဘၣ်နၤ, လူၤဃုဖိၣ်ဃဲတဘၣ်လၢၤလီၤန့ၣ် သံကွၢ်ဝဲဒၣ်ပျဲၢ်န့ၣ် ဒီးမ့ၢ်သုတထံၣ်ဘၣ်ဖိၣ်ဃဲဧါ, ဒီးပှၤတဲအီၤဖိၣ်ဃဲက့ၤလံ, ပှၢ်လၢခံန့ၣ် ကစီၤပၤဖိမုၣ်န့ၣ် အပၢ်ဟဲကိးက့ၤအီၤ ဒီးက့ၤက့ၤလၢနိၣ်ပူၤကၠီပူၤလီၤ, က့ၤက့ၤလၢနိၣ်ပူၤကၠီပူၤလီၤန့ၣ် ကစီၤပၤဖိမုၣ်န့ၣ် အသးတမံသးတမုာ်ဘၣ်, နကၠီဖိၣ်ဃဲတဂၤအံၤတဲဝဲ အတၢ်ဒိၣ်တၢ်ဂ့ၤမး, အဝဲက့ၤဘျီဃီန့ၣ် တတဲကျၢၤယၤတၢ်နီတမံၤဘၣ်, မ့ၢ်အအိၣ်တၢ်လီၢ်ဖဲလဲၣ်တီၤလဲၣ် ယၤဂီၤဒီးယတကျၢၤယံၤဘၣ်, ပှၢ်လၢခံန့ၣ် အဝဲက့ၤတဘျီဃီန့ၣ် အီၣ်မ့ၤတဝံၤ အီၣ်ထံတဝံၤ မံတန့ၢ်ဂဲၤတန့ၢ်ဘၣ်, အပၢ်တဲအီၤဒီးဖိမုၣ်နဘၣ်မနုၤဒုလီၤ ဒီးတဲပၢ်ဧၢ, ကၠီအီၣ်မ့ၤတဝံၤဘၣ်, ဒီးနအီၣ်မ့ၤတဝံၤဒီးအပ့ၢ်ဝဲလဲၣ် ပၢ်တဲတၢ်န့ၣ် ပှၤကညီဘၣ်အီၣ်မ့ၤ နတအီၣ်မ့ၤနဆိက့ဝဲသု. အပၢ်တဲဝဲကၠီအီၣ်မ့ၤတဝံၤဘၣ်. နတၢ်လိၣ်ကမၣ်ဒီးကဲလဲၣ်နဘၣ်ဒဲး, နလီၢ်ကီတၢ်ထူးတၢ်တီၤလံဒီး, နလီၢ်ကီနထံၣ်ဘှ့ၣ်ထူဒီးပှၤယူၤန့ၢ်နၤန့ၣ်လံဒီး နတသးဖှံဒီး ပၢ်ဧၢ, ယတသးဖှံဘၣ်, ယလိၣ်ဘၣ်တၢ်တမံၤဒံး. အပၢ်တဲအီၤ နလိၣ်ဘၣ်မနုၤလဲၣ်. ဒီးတဲဝဲပၢ် ကလီၢ်ကီကၠီဖိၣ်ဃဲ, အပၢ်တဲအီၤနီၤ, ပှၤပိာ်ခွါလၢထီၣ်ကးအဲၣ်နၤန့ၣ် ကစီၤပၤဖိခွါဒီးအိၣ်ပှၤတၢ်အိၣ်တၢ်ယိာ်ဒီးအိၣ်ပှၤကူၣ်ဘၣ်ကူၣ်သ့အီၤဒီးအိၣ် နတမၤလၢနဝၤနီတဂၤဒီး, လဲၤထံၣ်အီၤလၢဖိၣ်ဃဲဘှံးမဲာ်တဂၤန့ၣ် နဟဲက့ၤဘျီခီနီၣ်မ့ၤတဝံၣ်အီထံတဝံၣ် နဆိကမိၣ်မးလၢအဂ့ၢ်န့ၣ် ဘၣ်ဒိဘၣ်သးဒိၣ်မးလီၤ ဖိမုၣ်. မ့မ့ၢ်လၢဖိၣ်ဃဲဒုးမၤတဂ့ၤပၢ်ဒဲး, မ့မ့ၢ်လၢဖိၣ်ဃဲဒုးမၤလၢဝၤနီတစဲးဒံး ပၢ်တဘၣ်သးဘၣ်. အပၢ်ဧၢ, တဲဝဲဒၣ်, အခဲန့ၣ် ကလီၢ်ကီဖိၣ်ဃဲလီၤ, ယမ့ၢ်တန့ၢ်ဝဲဒီးဖိၣ်ဃဲဘၣ်ဒီး ကၠီမ့ၤတဝံၣ်အီထံတဝံၣ်ဘၣ်. အပၢ်ဒီးကွၢ်လီၤဖိမုၣ်န့ၣ်သးလၢာ်, လီၢ်ကီဖိလီၢ်ကီဝၤဒီး လီၢ်ကီလၢပှၤမိၢ်ပှၤနီၢ်ပှၤတၢ်အိၣ်တၢ်ယိာ်က့ဒီး လီၢ်ကီလၢပှၤဖိၣ်ဃဲလီၤသးမၤကဲလဲၣ်ပၢ်ဒဲး. လၢခံန့ၣ် အပၢ်တဲအီၤ နမ့ၢ်ဟံးဒ်ပၢ်တမၤဃုာ်ဘၣ်. ပှၢ်တဘျီညါတဲဝဲပၢ် နမ့ၢ်တဖျီယၤဒီးဖိၣ်ဃဲဘၣ်ဒီး ယၤနာ်ဂ့ၤဒီး ယကဒုးသံလီၤယသးလၢတၢ်အီၣ်အံၤလီၤ. အပၢ်ဂီၢ်န့ၣ် ဆိကမိၣ်ဝဲလၢဖိမုၣ်တဲဆီၣ်တဲပျံၤအီၤလီၤ. ပှၢ်ကစီၤပၤဖိမုၣ်နာ်ဂ့ၤဒီး အပၢ်တလဲၤကးနီၣ်ဖိၣ်ဃဲဘၣ်. လၢခံန့ၣ် ကစီၤပၤဖိမုၣ်န့ၣ် အဝဲတအီၣ်လၢၤမ့ၤတအီၣ်လၢၤထံလၢၤဘၣ်. ဒီးတဲအိၣ်လၢလီၢ်မံခိၣ်န့ၣ် သီၣ်တမုာ်သဲတမုာ်ဘၣ်, ဒီးကဲလီၤဒီးမဲာ်တဘ့ၣ်န့ၣ် လီၤတပျၢၤညၢနၤ. ဒီးအပၢ်တဂၤအီၤတဲဝဲဒၣ် ဖိမုၣ်နဘၣ်အီၣ်ဂ့ၤမ့ၤသု နတအီၣ်ဂ့ၤမ့ၤဒု နတဲဝဲ ဆိက့ဝဲသု. အပၢ်ဧၢ တဲဝဲကၠီအီၣ်မ့ၤတဝံၣ်ဘၣ်, ခဲန့ၣ်ကလီၢ်ကီကၠီဖိၣ်ဃဲ, ကလီၢ်ကီကဝၤလၢကၠီဖိၣ်ဃဲလီၤ, နဘၣ်လဲၤကးလၢဖိၣ်ဃဲ. ပှၢ်အပၢ်န့ၣ်မၤဝဲတဘၣ်လၢၤဘၣ်, ကဖိမုၣ်တဂၤဒီး ကမ့ၢ်တလဲၤကးနီၣ်အဝၤလၢဖိၣ်ဃဲဘၣ်န့ၣ် အဝဲတကဒုးသံလီၤသးလီၤ. ဘၣ်မၤကဲလဲၣ်. အန့ၣ်ဘျီအပၢ်တဲအီၤဒီး ဖိမုၣ်ယဲ နမ့ၢ်လီၢ်ကီကစီၤပၤဖိခွါန့ၣ် ပၢ်ကကးန့ၢ်နၤ, ကစီၤပၤဖိခွါန့ၣ်လီၤအဲၣ်မး ပၢ်ဧၢ, တဲဝဲဒၣ်, ယတဲနၤလံ, ကစီၤပၤဖိခွါန့ၣ် ယအဲၣ်တဝံၣ်ဘၣ်, ယအဲၣ်ဝံၤလၢကၠီဖိၣ်ဃဲလီၤ, လဲၤကးန့ၢ်ကၠီဖိၣ်ဃဲန့ၣ်. အပၢ်တဂၤမၤဝဲတသ့မၤဝဲတဘၣ်လၢၤဘၣ်, တဘျီညါဒုးကဘၣ်လဲၤကးန့ၢ်ဝဲဖိၣ်ဃဲလီၤ. ဒီးကစီၤပၤန့ၣ်အသးတမုာ်နီတစဲးဘၣ်. မ့ၢ်တလဲၤကးန့ၢ်အဖိမုၣ်ဝၤလၢဖိၣ်ဃဲဘၣ်ဒီး အဖိမုၣ်တဂၤနာ်ဂ့ၤ တဲဝဲကဒုးသံလီၤညီသးလၢတၢ်အီၣ်လီၤ. အန့ၣ်တဘျီဃီန့ၣ် ကစီၤပၤန့ၣ်မၢပှၤလဲၤကိးနီၣ်ဖိၣ်ဃဲ, ပှၢ်ဖိၣ်ဃဲန့ၣ် အဝဲက့ၤတုၤလၢဟံၣ်လီၤန့ၣ် အမိၢ်တဲအီၤဒီးဖိခွါ, ဒီးတဘျီညါန့ၣ်က့ၤ နမၤကဲလီၤ နသူၣ်ဖှံနသးဖှံလီၤကီမုၢ်, ဒီးတဲဝဲမိၢ်တၢ်ပထံၣ်ဘၣ်ပှၤဒိၣ်တၢ်ဂ့ၤန့ၣ်, မၤဒီးလံ, ပှၤဒိၣ်တၢ်ဂ့ၤတဲဝဲဒၣ်, ဒီးအမိၢ်တဲအီၤမ့ၢ်ပှၤဒိၣ်တၢ်ဂ့ၤဒီးနလိာ်ဖျီၣ်, ဒီးတဲဝဲကဲကစီၤပၤဖိမုၣ်, ကဲကစီၤပၤဖိမုၣ်, အမိၢ်တဲအီၤဒီး ကးပှၤပိာ်မုၣ်ဒီးကးလၢပှၤမိၢ်ပှၤနီၢ်လဲၤကးလၢကစီၤပၤဖိမုၣ်လီၤဒီး တၢ်တဲဝဲဒၣ်န့ၣ်ဒ် ကစီၤပၤမ့ၢ်ထံၣ်နၤဒ် ကစီၤပၤကမၤသံနၤ, နကဲဖိၣ်ဃဲနတၢ်တအိၣ်တၢ်တယၢၤ, ဒီးတၢ်လၢအပတီၢ်တဒ်သိးနၤဘၣ်န့ၣ် နတဘၣ်လိမုၢ်လၢ်တဂ့ၤ, မိၢ်တဲနကဲဖိၣ်ဃဲန့ၣ်အိၣ်လၢဖိၣ်ဃဲကျိာ်, အမိၢ်တဲဝဲဒၣ် ကစီၤပၤဖိမုၣ်ဂၤလီၤအဲၣ်, အမိၢ်ဒ်တဲဝဲဒ်ပတြၢၤကစီၤပၤဖိမုၣ်နီၤ, လၢခံအမိၢ်တဲယကဒိးဝဲခံဒီးနီၢ်ဒိၣ်ကွၢ်, ပှၢ်အန့ၣ်တဘျီဒီးကးမိၢ်တမ့ၢ်ဘၣ်ယပၢ်အိၣ်ဖဲလဲၣ် ပၢ်လဲၤဖဲလဲၣ်, ဒီးအမိၢ်တဲအီၤအိၣ်ဒီးကးနပၢ်န့ၣ် အိၣ်ဒီးကးနပၢ်န့ၣ် နပၢ်န့ၣ်သံဖးယံာ်လံမၢ်. ပှၢ်လၢခံန့ၣ် ကစီၤပၤဖျၢၣ်န့ၣ် လူၤဃုဒီးဖိၣ်ဃဲန့ၣ် လူၤဃု, လူၤဃု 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 လူၤဃု, ပှၤလူၤဃုဖိၣ်ဃဲတဘၣ်ဘၣ်, တၢ်လၢဖိၣ်ဃဲန့ၣ်အိၣ်တၢ်လီၢ်ဖဲလဲၣ်တီၤလဲၣ်န့ၣ်, ကစီၤပၤဖိမုၣ်ဒီးတသ့ၣ်ညါဘၣ်, ကစီၤပၤဒီးတသ့ၣ်ညါဘၣ်, ကစီၤပၤဖျၢၣ်ဒီးတသ့ၣ်ညါဘၣ်, လူၤဃု လူၤဃု လူၤဃု, ဒီးလၢခံန့ၣ်ဟဲတုၤလၢဖိၣ်ဃဲတဝီန့ၣ် ကးဝဲပှၤတဝီဖိန့ၣ်, ဒီးတဲဝဲပှၤလၢယူၤန့ၣ်ကစီၤပၤဖိမုၣ် ထံဖှံထူဝဲတကျိၤန့ၣ် မ့ၢ်အိၣ်လိာ်ဖဲလဲၣ် အဟံၣ်အိၣ်လိာ်ဖဲလဲၣ် လူၤဃုန့ၣ်ဒံး, ပှၤတဲအီၤတၢ်ဂၤန့ၣ် ကၠီဖိၣ်ဃဲ, ကၠီဖိၣ်ဃဲဒုးအိၣ်မးဒၣ်ဖဲအဟံၣ်န့ၣ်လီၤမၢ်, ပှၢ်ဝဲလဲၤကိးဝဲဖိၣ်ဃဲ, ဝဲဖိၣ်ဃဲ, အဖိၣ်ဃဲတဲမ့ၢ်မတၤတဂၤဟဲကိးဒီးတၢ်ဂၤလဲၣ်, ဖိၣ်ဃဲကွၢ်ဒံးဘၣ်ဒီးကစီၤပၤပျဲၢ်အီၤဒီး, ဒီးတဲဝဲကစီၤပၤပျဲၢ်ဘၣ်လီၤ သုတၢ်ဂ့ၢ်တၢ်ကျိၤပနၢ်လီၤ သုဟဲဒိၣ်ယိၣ်ဒီးလံ ကစီၤပၤဖိမုၣ်န့ၣ် တဲဝဲဒၣ်အခဲန့ၣ်ဝဲလိၣ်ဘၣ်နၤ, ကစီၤပၤဖိမုၣ်လိၣ်ဘၣ်ဒီးယၤကဲလဲၣ် တဲဝဲဒၣ် ယတမၤတၢ်နီတမံၤ, ဒီးအဝဲတဲဝဲလၢကဟ့ၣ်ယၤတၢ်ထူးတၢ်တီၤ တဟ့ၣ်ယၤတၢ်ထူးတၢ်တီၤနီတမံၤ, နမ့ၢ်လီၢ်ကီတၢ်ထူးတၢ်တီၤဒီး ကစီၤပၤမၢနလဲၤခဲအံၤ ကစီၤပၤမၢလီၤနၤ, ပှၢ်လၢခံန့ၣ်ဖိၣ်ဃဲဒုးမၤဝဲတဘၣ်ဘၣ်, အမိၢ်တဲအီၤန့ၣ် လဲၤကွံာ်ဆူၣ်န့ၣ် နမၤထီၣ်တၢ်ဂ့ၢ်န့ၣ် လဲၤဘှီဆှဲက့ၤ ပှၢ်ဝဲလဲၤပိာ်ကစီၤပၤဖျၢၣ်ခံန့ၣ် လဲၤ, လဲၤတုၤလၢကစီၤပၤအိၣ်ဘျီန့ၣ်, ဝဲဘူၣ်လီၤဘါလီၤကစီၤပၤ, ဒီးကစီၤပၤတဲဖိၣ်ဃဲ, ကစီၤပၤဘၣ်လီၤ, ဖါတံၢ်ကတဲနၤ, နၤတဂၤ ယမ့ၢ်ကွၢ်လၢယကဲဒ်ဒီး တၢ်တဲဝဲဒိၣ်ပိာ်ခွါဂ့ၤယ့ၢ်နီၤ, အဃိသတးန့ၣ် ယဖိမုၣ်ကွၢ်နၤဂ့ၤ, ဒီးယဖိမုၣ်ဒီးနဟဲက့ၤတုၤဘျီဃီန့ၣ် တဲဝဲဒၣ်အသးပ့ၤနီၣ်ဝံၤဒၣ်တန့ၢ်လၢၤဘၣ်, အ အီၣ်မ့ၤဒီးဖိၣ်ဃဲ ဘံၣ်လီၤမ့ၤဒီးဖိၣ်ဃဲ လဲၤတပှ့ၤဒီးဖိၣ်ဃဲမးဖိၣ်ဃဲလီၤ, မၢယကးနၤလၢဆီဖိၣ်ဃဲ, ဒီးတဲဝဲကၢ်စီၤပၤမ့ၢ်ဒုးဘၣ်မၤက့ၤနၤယဲလဲၣ် ဒီးဘၣ်မၤက့ၤဒုးအိၣ်နီတမံၤဘၣ်, တၢ်မ့ၢ်ခီန့ၣ်ဒီး ယအၢၣ်လီၤအီလီၤဝဲဒၣ်ပှၤကညီတဂၤဂ့ၤတဂၤဂ့ၤ ပှၤလၢမ့ၢ်ယူၤန့ၢ်ဝဲယဖိမုၣ်အထံဘှ့ၣ်ထူကျိၤတဂၤန့ၣ် ယကဟ့ၣ်အီၤတၢ်ထူးတၢ်တီၤလီၤလၢယဘီယမုၢ်တဝါ, အဃိယပာ်လီၤသးယကဟ့ၣ်နၤ, တၢ်မ့ၢ်ခီန့ၣ် အခဲအံၤန့ၣ် ယဖိမုၣ်န့ၣ် အဝဲသးတလၢာ်နၤဘၣ်, ဒီးအဝဲထံၣ်နၤဘျီဃီန့ၣ်ကွၢ်နၤဂ့ၤဒီးအဲၣ်ဘၣ်နၤလီၤ, အဝဲလီၢ်ကွၢ်ဘၣ်သးနၤ, ဒီးအဝဲကဟံးဒီးနၤလီၤ, တၢ်မ့ၢ်ခီဒီး မ့မ့ၢ်လၢယၤဒီးယတဲနၤတီတီလီၤ, ကစီၤပၤကွၢ်တဖိၣ်ဃဲမဲာ်, ယတဘၣ်သးနၤဒီးယဖိမုၣ်နီတစဲးဘၣ် ဒီးကၢ်စီၤပၤနတဘၣ်သးဒီးနဖိမုၣ်နာ်ဂ့ၤဒီး တၢ်တဲဝဲတမ့ၢ်လၢဝဲပကွၢ်နဖိမုၣ်ဂ့ၤဒီး ပကဟံးယဲၢ် နမၢလီၤပှၤဒီးပဟဲဒီး, တၢ်မ့ၢ်ခီဒီး တဲဝဲယဖိမုၣ်အတၢ်လိၣ်ဘၣ်ဒီး ယဘၣ်မၤလၢပှဲၤန့ၢ်အီၤ, ယမ့ၢ်တမၤလၢပှဲၤန့ၢ်ဝဲဒီး ပှၤဝဲဒီးကဒုးသံလီၤတၢ်အီၣ်လီၤ, အဃိသတးဒီးဖိၣ်ဃဲတဲဝဲဒၣ်, နၤအံၤမ့ၢ်နကြၢးဒီးကစီၤပၤဖိမုၣ် တကြၢးဒီးကစီၤပၤဖိမုၣ်လဲၣ်, နယကမၤကွၢ်နၤတၢ်တမံၤ, နမၤမ့ၢ်န့ၢ်န့ၣ် ယကဖျီနၤဒီးယဖိမုၣ် ဒီးဖိၣ်ဃဲတဲအီၤဒီး ကၢ်စီၤပၤနဘၣ်သးမၤကွၢ်ဒီးမၤသ့, တၢ်လၢယၤဃီဒီး တၢ်တဲဝဲတမ့ၢ်ဘၣ်ဃးဒီးတၢ်မၤကွၢ်ဒီး ယမၤမုာ်ဒီးန့ၣ်, နပျဲၢ်ဂၤန့ၣ် ခိၣ်သၣ်ဃံညီလီၤမၢ်လံတဲဝဲဒၣ်, ယပျဲၢ်ဖဲလဲၣ်ဂၤလဲၣ်, အပျဲၢ်ဂၤန့ၣ်တဲဝဲ ပလၢၢ်ခိၣ်သၣ်ဃံ ကၢ်စီၤပၤလီၤမၢ်ဒံးဘၣ်, ဒီးနတၢ်န့ၣ်ကဲလီၤ, ဒီးတၢ်တဲဝဲဖိၣ်ဃဲကျိာ်ယခိၣ်သၣ်ဃံဒီးထံဖှံၣ်ထူဝဲ, ပှၤလၢခံန့ၣ်ကစီၤပၤန့ၣ် တၢ်နတကျၢၤသံပှၤပိာ်မုၣ်သၣ်ဃံန့ၣ်, အန့ၣ်ဘျီခီန့ၣ် ကစီၤပၤတဲအီၤ, အခဲအံၤန့ၣ် ယကပၢတၢ်ဒီးနၤတမံၤ, နမၤမ့ၢ်နၢၤဒီးယကဖျီနၤဒီးယဖိမုၣ်, ဖိၣ်ဃဲတဲအီၤတလိၣ်ဘၣ်, နကပၢမတၤဒ်လဲၣ်ပၢဂီၢ်, ယကမၤနၤတုၤလၢန့ၣ်လီၤ. လၢခံန့ၣ် ကစီၤပၤန့ၣ်မၢဒၣ်ပှၤကျီန့ၢ်အီၤချံတခိၣ်နၤ, တၢ်လၢကစီၤပၤတဂၤန့ၣ် ကဲကစီၤပၤလၢခးတၢ်ဘျၢခးတၢ်သ့, ဒီးတဲဝဲဖိၣ်ဃဲ, အခဲဒ်ယကမၢပှၤကျီန့ၢ်အချံတခိၣ် ဒီးပျၢ်ထူတဘ့ၣ်, လၢပျၢ်ထူတဘ့ၣ်န့ၣ်အလိၤန့ၣ်, ယကွဲးလီၤဝဲဒၣ်အမံၤ နီၢ်တကီဝါ, ကဲယဖိမုၣ်အမံၤ, ဒီးဖိၣ်ဃဲတဲအီၤဒီး ကစၢ်စီၤပၤဘၣ်ဃးဒီးယဲလီၤဒီး ယဘၣ်မၤယနၤယဲလဲၣ်, နတဲပၠးလၢပျၢ်ထူအဂ့ၢ်န့ၣ်, ဖိၣ်ဃဲ တဲဝဲဒၣ်, အခဲဒ်ယကခးထီၣ်ချံယခးထီၣ်ပျၢ်, ယကခးထီၣ်ဝဲဒၣ်ပျၢ်တဘ့ၣ်လၢမူခိၣ်န့ၣ်, လၢခံန့ၣ်ပျၢ်တဘ့ၣ်န့ၣ် ကလီၤတဲာ်လၢပီၣ်လဲၣ်ခၢၣ်သးန့ၣ်, နကဘၣ်လဲၤလူၤဃုန့ၢ်အပျၢ်ထူတဘ့ၣ်အံၤ, နဃုန့ၢ်အမ့ၢ်ဘၣ်န့ၣ်, ယကဟ့ၣ်နၤယဖိမုၣ်, နဃုမ့ၢ်တဘၣ်ဘၣ်ဒီး, တဘၣ်လိၣ်ဟံးဒီးယဖိမုၣ်တဂ့ၤ, ဖိၣ်ဃဲဒီးတလိၣ်ဘၣ်ကစၢ်စီၤပၤ, လၢခံန့ၣ်, ဖိၣ်ဃဲန့ၣ်ဝဲအၢၣ်လီၤအီလီၤကစီၤပၤ, ကမၤဝဲတုၤလၢန့ၣ်, မ့မ့ၢ်လၢကစီၤပၤဖိမုၣ်တဲကၠီဖိၣ်ဃဲဧၢ, မၤမ့ၢ်န့ၣ်, မၤမ့ၢ်န့ၣ်, နမၤမ့ၢ်တန့ၢ်ဝဲတဲဝဲနၤဒ်ပဘၣ်လီၤဖးလီၤ, ဒီးကစီၤပၤဖိမုၣ်န့ၣ် အပၢ်တဲအီၤလၢပကပြၢဒီးဖိၣ်ဃဲ, ဖိၣ်ဃဲမၤဝဲမ့ၢ်န့ၣ်ဒီးပၢ်ကဖျီဒီးနၤ, ဖိၣ်ဃဲမၤမ့ၢ်တန့ၢ်ဘၣ်န့ၣ် ပှၤဝဲတကြၢးဒီးကစီၤပၤဖိခွါလီၢ်ဆ့ၣ်နီၤဘၣ်, တကြၢးဒီးကစီၤပၤဖိခွါ ကစီၤပၤဖိမုၣ်ယဲဘၣ်, အဃိဒီးပၢ်ဖျီနၤတသ့ဘၣ်, တဲဝဲပၢ်ပြၢဂီၢ်, ကၠီဖိၣ်ဃဲဒ်ယနာ်လၢမၤဝဲသ့မၤဝဲဘၣ်လီၤ. လၢခံန့ၣ် ကစီၤပၤန့ၣ်မၢပှၤက့ၤန့ၢ်ချံတခိၣ်န့ၣ်, ပှၤက့ၤန့ၢ်ကစီၤပၤချံလီၤန့ၣ် တဲကစီၤပၤန့ၣ်အိၣ်လၢအလိၤပူၤန့ၣ်, ဒီးဝဲထုးအီၤပျၢ်ထူတဘ့ၣ်, ဒီးတဲဝဲဖိၣ်ဃဲကွၢ်မ့ၢ်ထံနီၤ အခဲဒ်ယကခးလီၤတဲာ်ဝဲဒၣ်ပျၢ်တဘ့ၣ်လၢပီၣ်လဲၣ်ခၢၣ်သးလီၤ. ပှၢ်န့ၣ်တဘျီဝဲန့ၣ် ဖိၣ်ဃဲန့ၣ် ကွၢ်ဝဲထံထံန့ၣ် ကစီၤပၤဖ့ၣ်ထီၣ်ချံဒီးခးထီၣ်ဝဲလၢမူခိၣ်န့ၣ် ဆှံလဲၣ်, အမ့ၢ်န့ၣ် ဒီးပျၢ်တဘ့ၣ်န့ၣ်လီၤတဲာ်မးတီတီပီၣ်လဲၣ်ခၢၣ်သးန့ၣ်ပျိၤ ပျၢ်တဘ့ၣ်န့ၣ်လီၤတဲာ်လၢပီၣ်လဲၣ်ခၢၣ်သးဘျီန့ၣ်, ကစီၤပၤတဲအီၤဖိၣ်ဃဲ, တဘျီညါန့ၣ်လဲၤဃုန့ၢ်လံ, လဲၤဃုမ့ၢ်ဘၣ်န့ၣ် ယကဖျီနၤဒီးယဖိမုၣ်, နဃုမ့ၢ်တဘၣ်ဘၣ်ဒီး ယဖျီနၤဒီးယဖိမုၣ်တသ့ဘၣ်. တၢ်ထူးတၢ်တီၤလၢယအၢၣ်လီၤန့ၣ် ယကဟ့ၣ်နၤတဝီသနာ်က့ ယဟ့ၣ်နၤတသ့လၢၤဘၣ်, အကဲဒၣ်တၢ်ပရၢတဘျီညါအလုၢ်အပှ့ၤ လၢလီၤလၢဝဲဒၣ်ယဘီယမုၢ်တဝီန့ၣ်လီၤ. ဖိၣ်ဃဲတဲအီၤတလိၣ်ဘၣ်ယကလဲၤဃု, ဘၣ်လၢခံန့ၣ်ကၠီဖိၣ်ဃဲန့ၣ်, အဝဲတချုးလဲၤဝဲခါန့ၣ် ကွၢ်ဒီးကစီၤပၤဖိမုၣ်သးဘျး နံၤမံဒီးမိၢ်လ့ၤ, မိၢ်လ့ၤဒီးတဲဝဲဒ့မုၣ် တဘၣ်လိၣ်သးကိၢ်တဂ့ၤ, ကၠီကလဲၤဃုဒံး. ပှၢ်လၢခံန့ၣ်ကစီၤပၤန့ၣ် အပျဲၢ်တဲအီၤ ကစၢ်စီၤပၤဧၢ, ပှၤတဂၤတမ့ၢ်ပှၤမုၢ်ဆ့ၣ်မုၢ်ဂီၤဘၣ်, မ့ၢ်ဘၣ်ဃးလၢထံတပၤဒီး ပှၤကိးလၢထံကစီၤပၤ, ဒီးပှၤကိးလၢထံကစၢ်လီၤ. အဝဲဒၣ်တပျံၤထံဘၣ် တပျံၤတၢ်နီတမံၤ မ့ၢ်ဘၣ်ဃးလၢထံတပၤန့ၣ်, ကစီၤပၤတဲအီၤပှၤ အဝဲမ့ၢ်ယူၤဝဲမ့ၢ်န့ၣ်န့ၣ် အဝဲဒၣ်ကြၢးဒီးကစီၤပၤအဖိမုၣ်လီၤ. ဒီးတဲဝဲလၢခံပကန့ၢ်အီၤပမၤလၢကူၣ်ဘၣ်ကူၣ်သ့တဂၤဒီး ပမၤဝဲဒၣ်လၢပီၣ်လဲၣ်တပၤဒီးပမၤသ့ဝဲန့ၣ်, ပှၢ်ဖိၣ်ဃဲန့ၣ် တဲဝဲဒၣ်ယူၤလီၤလၢပီၣ်လဲၣ်ခံဒီးန့ၣ်ယူၤ, ယူၤလူၤဃုဝဲပျၢ်ထူဘ့ၣ်န့ၣ် လူၤဃု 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 လူၤဃု, ပှၢ်ဖိၣ်ဃဲန့ၣ်လူၤတပှၢ်, လူၤ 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 လူၤဝဲတထံၣ်ဝဲလၢၤဘၣ်, လူၤဝဲတထံၣ်လီၤန့ၣ် အဝဲမၤလီၤဒီးညၣ်ထူညၣ်စ့န့ၣ်, ညၣ်ထူဖိဒီးညၣ်စ့ဖိ တဲဝဲဟဲလၢယအိၣ်ဒံး ယလိၣ်ဘၣ်သုတၢ်မၤစၢၤဒီးလံ. လၢခံန့ၣ် ညၣ်ထူဖိဒီးညၣ်စ့ဖိခံဘ့ၣ်န့ၣ် ဟဲဝဲလၢအအိၣ်န့ၣ်, ဟဲလၢအအိၣ်ဘျီန့ၣ်ဒီး တၢ်တဲအီၤကၠီဖိၣ်ဃဲဧၢ, ဘၣ်မၤစၢၤနၤမနုၤလဲၣ်. တဲဝဲခဲန့ၣ်ကစီၤပၤန့ၣ် ခးထီၣ်ဝဲပျၢ်တဘ့ၣ်နီၤ လၢအနိပူၤန့ၣ်, အကဲဒၣ်ပျၢ်ထူ ဒီးလၢပျၢ်လီၤန့ၣ် ကွဲးလီၤဝဲဒီးအဖိမုၣ်မံၤနီၢ်တကီဝါ, ဒီးပျၢ်ထူတဘ့ၣ်န့ၣ် တဲဝဲလီၤတဲာ်လၢပီၣ်လဲၣ်ခၢၣ်သးအံၤ မ့ၢ်သုတထံၣ်ဘၣ်နီတဂၤယၤ. တဲဝဲကၠီဖိၣ်ဃဲ ပကလူၤဃုယနၤ, ပှၢ်ပှၤလူၤဃုလၢပျၢ်ထူန့ၣ် လူၤဃု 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 လူၤဃု, ပှၢ်ညၣ်ထူဒီးညၣ်ကၠိဝဲန့ၣ်နီၤ လူၤဃူလူၤဃူလူၤဃူ ဒီးတဲကၠီဖိၣ်ဃဲဧၢ, တၢ်လၢပျၢ်ထူဖဲန့ၣ် လီၤတဲာ်လၢပယိၤကီၢ်န့ၣ်နီၤ လီၤတဲာ်လၢပယိၤကစီၤပၤအလီၢ်ဆ့ၣ်နီၤန့ၣ် အခဲဒုး ပကလဲၤထဲပလဲၤထဲပူၤဘၣ်နီၤ ပမ့ၢ်လဲၤဒုး ပယိၤကစီၤပၤန့ၣ်ကအီၣ်ပှၤလီၤ. ဒီးဖိၣ်ဃဲတဲအီၤတလိၣ်ဘၣ်နီၤ သုမ့ၢ်ထံၣ်ဂၤဝဲဒၣ် ပျၢ်ထူတဘ့ၣ်န့ၣ်ကဲလံ ယကစၢ်ကလဲၤဟံၣ်, လၢခံန့ၣ်ဖိၣ်ဃဲန့ၣ် အဝဲဝၢ်ထီၣ်စု ယူၤလီၤလၢထံလာ်, ဒီးလဲၤယူၤဝဲလၢပယိၤကစီၤပၤအခိၣ်အဝ့ၢ်ပူၤလီၤ. ဖိၣ်ဃဲလဲၤယူၤ, လဲၤယူၤ, လဲၤယူၤ, ဒီးလၢခံန့ၣ် အဝဲလဲၤတုၤလၢပယိၤကီၢ်န့ၣ်, လဲၤတုၤလၢပယိၤကီၢ်ဘျီန့ၣ် ဒီးပယိၤကစီၤပၤတဲအီၤ နကလဲၤဖဲလဲၣ်, ဒီးတဲဝဲဒၣ် ပယိၤကစီၤပၤဧၢ, ဝံသးစူၤ, အခဲဒုးတၢ်လိၣ်တၢ်လဲၤအိၣ်တစဲးဖိ, တၢ်လိၣ်တၢ်လဲၤန့ၣ်အိၣ်မတၤလဲၣ်တဲပၠးဒံး, မ့ၢ်ဘၣ်မၤစၢၤနၤ ယကမၤစၢၤနၤ. ဒီးအခီၣ်ထံးခါန့ၣ် ပယိၤန့ၣ်သးဒိၣ်ဒီးပယိၤကမၤသံအီၤ, သနာ်က့ပယိၤအီၤဒုးဒီးတၢ်တဲဝဲ, ထံၣ်ဝဲလၢဖိၣ်ဃဲန့ၣ်ဆီၣ်လီၤသးဒီးဖိၣ်ဃဲန့ၣ်ဝံသးစူၤအီၤ, ဖိၣ်ဃဲတဲအီၤခဲန့ၣ် ယဟဲဃုက့ၤဝဲဒၣ် ပျၢ်ထူတဘ့ၣ်လၢလီၤတဲာ်ဝဲဒၣ်ဖဲနနိၣ်ပူၤလီၤ, မ့ၢ်နထံၣ်ဘၣ်က့ၤဧါ. ဒီးလၢခံန့ၣ် ပယိၤကစီၤပၤတဲအီၤ, နၤန့ၣ်နကဲမတၤဖိလဲၣ်, လီၤဂာ်ဒ်သိးလၢယထံၣ်ဘၣ်နၤတဘျီလီၤ, လီၤဂာ်ဒ်သိးနကဲယသွံၣ်ယထံလီၤ. ဒီးတဲဝဲဒၣ်ယၤန့ၣ်ယကဲဝဲဒၣ်ပှၤပိာ်မုၣ်တဂၤ, ဖိမုၣ်ကဲဒၣ်ပှၤမုၣ်ကမဲဒၣ်ဖိမုၣ်လီၤ, ယမိၢ်န့ၣ်တဲဝဲဒၣ်အဝၤတအိၣ်ဘၣ်. ဒီးလၢခံန့ၣ် ပယိၤကစီၤပၤအီၤန့ၣ် အကဲဒၣ်ဖိၣ်ဃဲအပၢ်လီၤ. တၢ်လၢပယိၤကစီၤပၤန့ၣ် လၢညါကၢၤန့ၣ် အဝဲလဲၤအဲၣ်ဘၣ်ဒီးပှၤဟီၣ်ခိၣ်ဖိတဂၤ, ဒီးလၢခံန့ၣ် အဝဲပာ်တ့ၢ်ဝဲဒၣ်ဖိၣ်ဃဲအမိၢ်န့ၣ်ဒီးဒၢတဖျၢၣ်, ဒီးလၢခံန့ၣ် အဝဲဟဲက့ၤ, ဟဲက့ၤဘျီဃီန့ၣ် တဟဲက့ၤလၢဖိၣ်ဃဲအမိၢ်လၢၤဘၣ်. ဒီးလၢခံန့ၣ် အဖိခွါဖိၣ်ဃဲန့ၣ်ဒိၣ်ထီၣ်ဘျီန့ၣ် အတၢ်ဟဲတုၤလၢအအိၣ်လီၤ. ဟဲတုၤလၢအအိၣ်ဘျီန့ၣ် အတၢ်ဟဲဘျီဒီးတၢ်တဲအီၤ, အခဲကဲဃုပျၢ်ထူ, လၢခံန့ၣ် ပယိၤကစီၤပၤန့ၣ်ကွၢ်ဒီးအဖိခွါဘၣ်, ဒီးတဲဝဲဒၣ် တၢ်လၢနၤအံၤ တမ့ၢ်ပှၤဂုၤပှၤဂၤဘၣ်, နကဲဒၣ်ယဖိခွါလီၤ. နကဲဒၣ်ယဖိခွါကဲလဲၣ် ယကတဲပၠးနၤ. လၢခံန့ၣ် ပယိၤကစီၤပၤန့ၣ်တဲလီၤဝဲဒၣ်အဂ့ၢ်အကျိၤဘၣ်ဃးဒီးအမိၢ်န့ၣ် မၤပူၤဖျဲးက့ၤအီၤလၢ ပယိၤလီၢ်လီၤ. လၢညါကၢၤန့ၣ် အဝဲဘၣ်တၢ်ဆိကမိၣ်ဒီးကဲအီၤလၢတၢ်ဂီၤဖိတကျီၢ်, ကဲအီၤလၢပယိၤဂီၤဖိတကျီၢ်နီၤ, ကဲလၢလၢၢ်ထူၣ်ဘျီန့ၣ် ဒီးလၢခံန့ၣ်အမိၢ်န့ၣ် တဲဝဲဒၣ်လဲၤဟံးထီၣ်က့ၤလၢၢ်ထူၣ်ကျီၢ်န့ၣ်, လဲၤမၤန့ၢ်ဘျီန့ၣ် ဟဲက့ၤထိးဝဲ ဟဲက့ၤပာ်ဝဲလၢအလီၢ်မံခါ ဒုးတခၢၣ်ဒီးခိၣ်တခၢၣ်ဖိ ဒုးလုာ်ဝဲယၢ်ဖိ လၢခံကယီကယီန့ၣ် အဝဲသ့ၣ်ခဲန့ၣ် ကဲထီၣ်ဝဲဒၣ်ဒီးတၢ်အဲၣ်တီဒီးအဲၣ်လိာ်သး ဒီးလၢခံန့ၣ် ပယိၤကစီၤပၤန့ၣ် အဝဲမၤဝဲဒၣ်ဒီး ဖိၣ်ဃဲအမိၢ်န့ၣ် ဟံးဒီးဖိၣ်ဃဲအမိၢ်န့ၣ် လၢခံန့ၣ်ဒီးအဝဲဒၢ ဖိၣ်ဃဲမိၢ်ဒၢထီၣ်ဘျီန့ၣ် အဝဲဟဲက့ၤ ဖဲဖိၣ်ဃဲမိၢ်ဒၢထီၣ်ဘျီန့ၣ် အဝဲဟဲက့ၤဘျီဃီန့ၣ် ဝဲပာ်လီၤသးကဟဲက့ၤလၢဖိၣ်ဃဲအမိၢ်ဒီး သနာ်က့ဟဲက့ၤဘျီန့ၣ် အပၢ်တအဲၣ်လၢၤဘၣ် အပၢ်တဲအီၤ အခဲဒ်ယသးပှၢ်လံ နကဘၣ်ထီၣ်ပၢကဒါလၢယလီၢ်ဒီး နကဘၣ်အိၣ်က့ၤဖဲတၢ်လီၢ်တတီၤလီၤ. နကဲပယိၤ နလဲၤအဲၣ်ဒီးပှၤဟီၣ်ခိၣ်ဖိတသ့ဘၣ်. အဃိသတးဒီးယက့ၤက့ၤလၢနမိၢ်တသ့လၢၤဘၣ် နကဘၣ်အိၣ်တီၢ်ဖဲအံၤလီၤ. လၢခံန့ၣ် ဖိၣ်ဃဲဒီးတုၤမ့ၢ်နၢ်ဟူက့ၤဒၣ်အမိၢ်တဂၤအဂ့ၢ်အကျိၤ ဒီးတၢ်လၢပယိၤတဘိန့ၣ်ကဲဝဲဒၣ်အပၢ်ဘျီန့ၣ် အဝဲသးခုက့ၤ ဒီးတဲဝဲပၢ်ဧၢ မ့ၢ်န့ၣ်ဒုးခဲဒုးဘၣ်မၤစၢၤတၢ်တမံၤ ဒီးအပၢ်တဲအီၤ ယဘၣ်မၤစၢၤနၤမနုၤလဲၣ်. ပှၤပၢ်ဧၢ တဲဝဲဒၣ် အခဲန့ၣ်ကစီၤပၤန့ၣ် ဝဲခးထီၣ်ဝဲဒၣ်ပျၢ်တဘ့ၣ်လီၤတဲာ်လၢ နနူၢ်ပူၤကၠီပူၤအံၤ ဖဲနလီၢ်ဆ့ၣ်နီၤကပၤန့ၣ် ဒီးအဝဲမ့ၢ်ယဟဲဃုက့ၤ ယဃုက့ၤန့ၢ်ပျၢ်ထူတဘ့ၣ်မ့ၢ်န့ၣ်န့ၣ် အဝဲကဖျီယၤဒီးအဖိမုၣ်လီၤ. ယဃုမ့ၢ်တဘၣ်ဘၣ်န့ၣ် ယတန့ၢ်ဝဲဒီးကစီၤပၤအဖိမုၣ်ဘၣ်. ဒီးတဲဝဲဒၣ်ပၢ်ဧၢ ယလီၢ်ကီကစီၤပၤအဖိမုၣ်လီၤ. ဒီးတဲဝဲပျၢ်ထူတဘ့ၣ်န့ၣ်ဟ့ၣ်ယၤ ဒီးတဘျီညါန့ၣ် အပၢ်တဲအီၤတလိၣ်ဘၣ် ဖိခွါနမ့ၢ်လီၢ်ကီပျၢ်ထူန့ၣ် ပၢ်ကဟ့ၣ်နၤ တဲဝဲဒၣ်. တၢ်မ့ၢ်ဂီၤဒုးဟဲလၢပၢ်အိၣ်တဘျီ ပၢ်ကဖီၣ်ဝံၤနၤတဘျီ လၢခံန့ၣ် အပၢ်ဖီၣ်ဝံၤ အပၢ်ဖီၣ်ဝံၤလီၤန့ၣ် တဲဝဲဒၣ်ပၢ်ဧၢ တၢ်ဘျုးဒိၣ်မး တဲဝဲဒၣ်. ဒီးအခဲဒုးနဟ့ၣ်လီၤက့ၤယၤပျၢ်ထူလံ ယကဘၣ်က့ၤကၠီၤပျၢ်ထူတဘ့ၣ်လၢကစီၤပၤအိၣ် ဒီးဘၣ်က့ၤဟ့ၣ်ကစီၤပၤလီၤ. ဒီးတဲဝဲပၢ်ဧၢ တၢ်ခွဲးတၢ်ယာ်မ့ၢ်အိၣ်ဒီးလဲၤဟးအိၣ်ကိးယၤက့ၤ အပၢ်တဲအီၤတလိၣ်ဘၣ် ဖိခွါ တဘျီညါအံၤဒုး တဲဝဲနဟဲအိၣ်ဒီးပၢ်တသ့ နအိၣ်ဒီးနမိၢ်သ့က့ၤ. တၢ်မ့ၢ်ခီန့ၣ် ပၢ်ဝဲဒၣ်ဒုးပၢ်ကဲပယိၤကစီၤပၤ ဒီးပၢ်ပာ်တ့ၢ်ထံပာ်တ့ၢ်ကီၢ်ပာ်တ့ၢ်ဝဲဒၣ် ကဘီကမုၢ်တသ့ဘၣ် ယဘၣ်ကွၢ်ထွဲဒီးပယိၤသ့ၣ်တဖၣ်ဒၣ် အဃိသတးတဲဝဲဒၣ်ပၢ်လၢအိၣ်ဒီးနၤတသ့ဘၣ်. ဒီးနမ့ၢ်လိၣ်ဘၣ်ပၢ်တၢ်မၤစၢၤန့ၣ်တဲပၠးပၢ် ဒီးပၢ်ကမၤစၢၤနၤ တဲဝဲဒၣ်လၢခံန့ၣ် ဖိၣ်ဃဲန့ၣ်တဲဝဲဒၣ်ပၢ်ဧၢ မ့ၢ်နဟ့ၣ်ယၤလၢပယိၤတဘိ ယကက့ၤထီၣ်ကၠီၤက့ၤ အဝဲဒၣ်ပျၢ်ထူတဘ့ၣ် ဒီးယကက့ၤဒုးဝဲဒၣ်ပယိၤတဘိလၢ နခူနဝ့ၢ်လၢကစီၤပၤဝ့ၢ်လီၤ. အပၢ်တဲအီၤဖိခွါတလိၣ်ဘၣ် နမ့ၢ်လီၢ်ကီပယိၤန့ၣ် ပၢ်ကဒုးဒီးနၤ လၢခံန့ၣ်ပယိၤကစီၤပၤန့ၣ် ဝဲဟ့ၣ်လီၤတၢ်ကလုၢ် ဒီးတဲဝဲလဲၤဆှၢက့ၤယဖိခွါဒ် ဟ့ၣ်လီၤလၢပယိၤထူတဘိ ဒီးပယိၤထူန့ၣ် ဝဲဂဲၤဆၢဘျီန့ၣ် ဒီးတဲဝဲကၠီဖိၣ်ဃဲဧၢ ထီၣ်လၢယပျိၢ်ခိၣ် ယကလဲၤဆှၢက့ၤနၤ ဒီးပၢ်ဖိၣ်ဃဲန့ၣ်ဝဲဖီၣ်ဒီးပျၢ်ထူတဘ့ၣ် ဒီးတဲဝဲဒၣ်ပၢ်ဧၢ တၢ်ဘျုးဒိၣ်မးလီၤ အခဲဒ်ယကက့ၤလီၤ. အပၢ်တဲအီၤက့ၤ က့ၤဒီးကွၢ်ထွဲဒီးမိၢ်မ့ၢ်ဂ့ၤ ပှၢ်လၢခံန့ၣ်ဖိၣ်ဃဲက့ၤ က့ၤက့ၤ အဝဲက့ၤဒံးဒီးပယိၤထူတဘိနီၤ. အဝဲက့ၤဒံးဒီးပယိၤထူဘျီန့ၣ် လၢခံန့ၣ် ထံနဲလၢ်လီၤသးလၢကစီၤပၤဝ့ၢ်နၢ်ပၤထံးန့ၣ် ပှၤထံၣ်လၢထံလၢ်လီၤဘျီန့ၣ် ကစီၤပၤပျဲၢ်န့ၣ်ဖုးသံပျီၢ်ဝဲလီၤ. ဒီးကစီၤပၤန့ၣ် ဒီးတဲဝဲတၢ်မနုၤလၢ်လီၤသးခါလဲၣ် ဒီးပှၤတဲအီၤဖိၣ်ဃဲက့ၤဒံးဝဲဒၣ်ပယိၤလီၤ. ကစီၤပၤတၢ်အိၣ်ဖှိၣ်ဃဲန့ၣ် ဟဲက့ၤဒီးလၢပယိၤ, ဟဲက့ၤဒီးပယိၤဒီး တဲဝဲပယိၤထူတဘိ, ကစီၤပၤကီၢ် ထူတကီၢ်န့ၣ် ဘှီကအံၣ်ကလဲၤကဲညါပယိၤဒီတဘိ, လၢခံန့ၣ်ဖိၣ်ဃဲန့ၣ် ဟဲက့ၤကၠီၤပျၢ်တဘ့ၣ် အ့ၣ်ဝဲပျၢ်န့ၣ်လၢအကိာ်ပူၤန့ၣ်, အ့ၣ်ဝဲပျၢ်န့ၣ်လၢထးခိၣ်လိၤန့ၣ် အကစၢ်န့ၣ်ဒုးဒီးပယိၤတဘိ, အန့ၣ်တဘျီန့ၣ် ကစီၤပၤကွၢ်ဘျီ ကစီၤပၤကမၢကမၣ်သးလီၤ, အီ တၢ်လၢဖိၣ်ဃဲတမ့ၢ်ပှၤမုၢ်ဆ့မုၢ်ဂီၤမး, ဒီးတၢ်လၢပှၤမၤတသ့န့ၣ် အဝဲမၤဝဲသ့, တၢ်လၢပှၤမၤတန့ၢ် အဝဲမၤဝဲန့ၢ်, ဒီးလၢခံန့ၣ် ကစီၤပၤဒ်သိးဒီးတၢ်အၢၣ်လီၤအီလီၤအိၣ်ဝဲအသိးန့ၣ် ဖိၣ်ဃဲဝဲဒုးကြၢးဝဲဒၣ်ဒီးယဖိမုၣ်, ဖိၣ်ဃဲဝဲကြၢးဝဲဒၣ်ဒီးယလီၢ်ဆ့ၣ်နီၤလီၤ, မုၢ်တနံၤဒ်ယမ့ၢ်သံန့ၣ် ပှၤဝဲအံၤ ကဘၣ်ထီၣ်ပၢက့ၤဒၣ်ယလီၤ, မ့မ့ၢ်လၢယၤဒီးယကဲကစီၤပၤ ဒီးကျိၣ်ဖိစ့ဝဲန့ၣ်န့ၣ် ခီဖျိလၢ ယလဲၤဖံးမၤကၤဝဲဒၣ်လၢထံတခီပၤလီၤ, လၢပီၣ်လဲၣ်တခီပၤလီၤ. အအံၤဒ်ဖိၣ်ဃဲန့ၣ် တဲဝဲဒၣ်တၢ်နၢၤထံဂ့ၢ်ကီၢ်ဂ့ၤ ဒီးနၢၤဝဲဒၣ်ထံဖိနိဖိ ဒီးကျၢၤဒီးပယိၤသ့ၣ်မနၤ, အံၤဒ်တဲဝဲဒၣ်ပှၤဝဲမ့ၢ်ထီၣ်ကလီၢ်န့ၣ် ကပၢတၢ်လီၤဘှီလီၤမုၢ်လီၤ. လၢခံန့ၣ်ကစီၤပၤန့ၣ် တဲဖိၣ်ဃဲ တဘျီညါဒ်ဒီးတဲဝဲ ဒ်သိးဒီးယတၢ်ပြၢဒီးတၢ်အၢၣ်လီၤအိၣ်အသိးန့ၣ် နမၤနၢၤတၢ်ပြၢလံ. အခဲန့ၣ် ယကဖျီန့ၢ်ယဖိမုၣ်လီၤ. ပှၤမၤဘူၣ်မၤပှဲၤ ပှၤမၤတၢ်တ့တၢ်ဖျီမုၢ်န့ၣ် လီၤဘှီလီၤမုၢ်နၤ. ဒီးလၢခံန့ၣ် ကစီၤပၤန့ၣ်ဖျီက့ၤဒီးဖိၣ်ဃဲဒီးဖိမုၣ်လီၤ. ဒီးလၢခံန့ၣ် ဖိၣ်ဃဲန့ၣ်အိၣ်ဃုာ်ဆိးဃုာ်ဒီးကစီၤပၤ ဒီးတၢ်တဲဖိတယုၢ်ကတၢၢ်ဖဲလီၤ. ဒီးတၢ်တဲဖိတယုၢ်န့ၣ် ကဲဝဲဒၣ်ယပုၢ်ဒါတဂၤဆၢန့ၢ်ယၤ, ဒီးယပုၢ်ဒါတဂၤတဲန့ၢ်ယၤလီၤ. ဒီးလၢတၢ်စံးတၢ်ကတိၤဖီခိၣ်န့ၣ် တၢ်လီၤတူာ်လီၤဖျဲးမုၢ်ဒီးဝံသးစူၤ ဖဲန့ၣ်သုဒိကနၣ်ဝဲတၢ်တဲဖိတယုၢ်ဝံၤခါ တၢ်ဟ့ၣ်ကူၣ်ဟ့ၣ်ဖးမ့ၢ်ဂ့ၤ, တၢ်ပဲာ်ထံနီၤဖးမ့ၢ်ဂ့ၤ, ဒီးမ့ၢ်အိၣ်တမံၤဒီးသု comment လီၤသ့လီၤ. ဒီးပှၤလၢအကဲပှၤသီလၢ subscribe ဘၣ်ကၠီလိာ်သးဟ့ YouTube channel တဖၣ်န့ၣ် မ့ၢ်သ့န့ၣ်ဟ့ၣ်ဂံၢ်ဘါကၠီလိာ်သးဟ့လၢ subscribe ဂၤဆၢဂၤဆၢနီၤ. ဒီးတကးဒံးဘၣ် အဲၣ်ဒိးကတိၤစံးဘျုးစံးဖှိၣ်ဒီးဆၢဂ့ၤဆၢဝါဘၣ်က့ၤဒီပုၢ်ဒီဝဲၢ် ဒီးပှၤလၢအဒိကနၣ်ဝဲဒၣ်ကၠီလိာ်သးဟ့ပူဒီးဟ့ၣ်ဂံၢ်ဘါကၠီလိာ်သးဟ့ကိးဂၤဒဲးလီၤ. ဒီးမ်နသုကမၤန့ၢ်အီၤကဲ ပူၤဒုၣ်ပူၤဒါအိၣ်ဆူၣ်အိၣ်ချ့ဘၣ်လၢကိးဂၤဒဲးတက့ၢ်. ဒီးတၢ်တဲဖိတယုၢ်ဒီးသုကနၣ်ဝဲမ့ၢ်ဝံၤဒီးသုလဲၤကပာ်ကွံာ်အီၤသ့, သုကနၣ်ဝဲမ့ၢ်တဝံၤဘၣ်ဒီးဟ့ၣ်ဂံၢ်ဘါကၠီလိာ်သးယ့ၣ်, လၢခံဒီးသုကနၢ်ဟူအါထီၣ်ဘၣ်တၢ်တဲဖိလၢအမုာ်ဆူညါကွ့ၢ်ကွ့ၢ်လီၤ. တမံၤဂ့ၤတမံၤဂ့ၤ လီၢ်ခံကတၢၢ်န့ၣ် မ်ကစၢ်ယွၤကဆိၣ်ဂ့ၤန့ၢ်သုကိးဂၤဒဲးတက့ၢ်. တၢ်ဘျုး.